ကဲ, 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, အခဲအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံ. ပှၤနၤ တၢ်တနံၤညါအံၤနီၤ လၢမိၢ်ပၢ်ဖံဖုမုၢ်ဂၢ်ဖါတံၢ်ပုၢ်ဒ့နီၢ်ကၠီနီၤ သရၣ်သမါပှၤဒိကနၣ်တၢ်ခဲလၢာ်ခဲဆ့အဂီၢ်န့ၣ် အိၣ်ကဒီးဝဲဒၣ်ဒီးတၢ်တဲမုာ်နၢ်လၢအသီတဘိဒီးနီၤ, ပှၤ တၢ်တဲမုာ်နၢ်လၢအသီတဘိအံၤ ကဲဝဲဒၣ်ပှၤဟ့ၣ်ဒုးယၤက့လီၤနီၤ, ပှၤအဝဲတဲကယၤဒီးယကနၣ်ဒီး ယတိၢ်နီၣ်ဘၣ်တလီၤလၢယကက့ၤတဲပၠးကဒါနသုက့လီၤနီၤ, တၢ်တဲမုာ်နၢ်လၢပှၤဟ့ၣ်ယၤတဘိအံၤနီၤ ယုၢ်န့ၢ်ဝဲဒၣ်အမံၤလၢ တၢ်သံကစၢ်ကၠီၤပံၢ်ချ့, တၢ်သံကစၢ်ကၠီၤပံၢ်ချ့န့ၣ်လီၤ. ကဲနီၤ တၢ်လၢတၢ်သံကစၢ်ကၠီၤပံၢ်ချ့ အတၢ်တဲမုာ်နၢ်ဖိတဘိအံၤနီၤ ကလဲၤကဒီးအသးကကလဲၣ် ကမၤကဒီးအသးကကလဲၣ်န့ၣ်နီၤ တမၤယံာ်မၤနီၢ်သးလၢၤဘၣ်နီၤ ပကလဲၤလၢတၢ်တဲမုာ်နၢ်အံၤန့ၣ်လီၤ. ပှၤနၤဆၢကတီၢ်ဖဲန့ၣ်နီၤ ပှၤစံးဝဲဒၣ်တဘျီနီၤ တဝီအိၣ်ဝဲဒၣ်တဖျၢၣ် တဝီမံၤလၢထံဖိလီၤတဝီ ထံဖိလီၤတဝီနီၤ, ထံဖိလီၤတဝီန့ၣ်နီၤ အိၣ်ဝဲဒၣ်ဒီးမိၤဆိတဂၤက့နီၤ ဘၣ်တၢ်ကိးန့ၢ်ဝဲဒၣ်မံၤလၢဖါတိၤစုနီၤ, ပှၤဖါတိၤစုန့ၣ်ဒုး အဆွေမျိုးတအိၣ်နီတဂၤဘၣ် အဝဲအိၣ်ဝဲဒၣ်တဂၤလီၤ အိၣ်ဝဲဒၣ်တဂၤန့ၣ် ဟးဃုခးအီၣ်ဝဲဒၣ်တၢ်ဖိတၢ်လံၤ ခးဝဲဒၣ်န့ၣ် တခးဝဲဒၣ်လၢပျၢ်ဘၣ်နီၤ ခးဝဲဒၣ်လၢပဲပျိ ပှၤမ့မ့ၢ်လၢအခးတၢ်စ့ၢ်ကီးဒုးဘျၢမးနီၤ တၢ်တဲဝဲဒၣ်န့ၣ် တဘျီမးတပျၢ်ဘၣ်, ပှၤမ့ၢ်လဲၤထီၣ်လၢပှၢ်ပူၤန့ၣ်ဒ်သိး ပှၤလဲၤဃုခးတၢ်န့ၣ် ပှၤဃၣ်ဃၢၤဒုး မ့ၢ်လဲၤဒုးတဟဲက့ၤကၠီၤတၢ်ဖိတၢ်လံၤဘၣ်န့ၣ် အိၣ်က့နီၤ တဘျီတခီၣ်, ပှၤမ့မ့ၢ်လၢတၢ်တိၤစုဒုး မ့ၢ်န့ၣ် ဖါတိၤစုဒုး ပှၤတပျၢ်နီတဘျီဘၣ် တၢ်တဲဝဲဒၣ်န့ၣ် လဲၤတဘျီဒီးမ့ၢ်တန့ၢ်တမံၤဒီးန့ၢ်တမံၤ မ့ၢ်တန့ၢ်ဒီးတမံၤဒီးန့ၢ်တမံၤလီၤ, ပှၤကိးအမံၤလၢတၢ်တိၤစုအီၤဒုး ဒ်သိးလၢအိၣ်တဘျီ ဝဲလဲၤဃုခးတၢ်ဒီး တဲမးဒ်သိးတၢ်ဖိတၢ်လံၤတသံဒံးဘၣ်ဒီး လဲၤဖီၣ်ဘၣ်လၢစုဒီး တၢ်အ့ၣ်ဝဲဒုးအစုနၢန့ၣ်တိၤဝဲဒၣ်တဘိ, တၢ်ဃိသတးန့ၣ်ဒီး ပှၤကိးတီၢ်န့ၢ်ဝဲဒၣ်မံၤတၢ်လၢမိၤဆိတိၤစု မိၤဆိဖါတိၤစုန့ၣ်လီၤ. မ့မ့ၢ်လၢအဆွေမျိုးဒုးတအိၣ်နီတဂၤဘၣ် ဒံၣ်ဖိဒီးတအိၣ်နီတဂၤဘၣ် ပကတဲဒ်သိးလၢဖိသၣ်ခွါပှၢ်ကဲကဲန့ၣ်လီၤ. ဝဲနၤတၢ်တနံၤန့ၣ် အဝဲထိးပျီထီၣ်က့ၤအပဲပျိၢ်ဃဲဃဲဃဲ ဆ့ၣ်နီၤဖီမ့ၤဖီထံဝံၤ တချုးအီၣ်မ့ၤဘၣ် အဝဲ ထိးပျီထီၣ်ဝဲဒၣ်အပဲပျိၢ်အခါန့ၣ် ပကတဲဒ်သိးပှၤဟဲဝဲဒၣ်လၢအအိၣ်တဂၤက့လီၤ. ပှၤဟဲဒၣ်လၢအအိၣ်တဂၤန့ၣ်ဒီး အတၢ်ကိးဝဲဒၣ် ဝဲတိၤစု ဝဲတိၤစု ဖဲန့ၣ်ခါန့ၣ်ဒီး တိၤစုဒီးဆိကမိၣ်ဝဲအၢ ဒီးတဝီတဖျၢၣ်ဒီး ပှၤတဟဲလၢကအိၣ်နီတကြီဒီး တဘျီညါဒီး ပှၤဟဲကိးယၤလၢတိၤစုဒီး မတဂၤဒီးတဂၤလဲၣ်နၤ. ဝဲဖဲန့ၣ်ခါဒီး အဝဲကွၢ်ဝဲဒၣ်ထံၣ် ဘၣ်လၢအတကိးဝဲဒၣ်ဖါဆွဲၣ်ဖိဒီး အတကိးဖါတံၢ်ဆွဲၣ်ဖိဒီး ဝဲဆွဲၣ်ဖိန့ၣ်ဟဲဃီၤဘျီဒီး တိၤစုန့ၣ်တဲဝဲဒၣ် ဆွဲၣ်ဖိ နဘၣ်မနုၤဒုလဲၣ်နၤ နအိၣ်ဒၣ်ဟီလၢ တဝီဃၣ်ဃၢၤ တထံၣ်နဟဲဟးလၢယအိၣ်နီတဘျီဒီး တၢ်တဘျီညါဒီး နဟဲမၤလၢယအိၣ်ဒီးဘၣ်ဒီးမနုၤဒုလဲၣ်နၤ. ကဲကဲကဲ ဟဲထီၣ်လၢဒၢးဝံၤဒီး ဟဲထီၣ်အိၣ်ဘှံးအိၣ်သါ မ့ၢ်အီၣ်မ့ၤအီထံဝံၤလံဧါ အီၣ်မ့ၢ်တဝံၤဘၣ်ဒီး တကၠိ ယကအီၣ်မ့ၤလီၤအဃိသတးန့ၣ် ခွဲးလီၤမ့ၤပအီၣ်ခံဂၤဒ်သိးယၤ ဟဲလၢနအိၣ်ဒီး တၢ်ရ့ဒိၣ်အိၣ်တမံၤနၤ. ဖဲန့ၣ်ခါန့ၣ်ဒီးဆွဲၣ်ဖိန့ၣ်နီၤ ဟးကွၢ်တၢ်လၢအဒၢးဝဲန့ၣ်ရဲၣ်ရဲၣ်ရဲၣ်ဘျီဒီး တိၤစုန့ၣ်တဲဝဲဒၣ် ဒီးဆွဲၣ်ဖိ နဟးဃုကွၢ်မနုၤဒုလဲၣ် ဒီးတဖျၢၣ်ပူၤအိၣ်ယၤတဂၤလဲၣ်. အီ မ့ၢ်ဆိကမိၣ်သးနအဲၣ်နမါလံဧါဒီး တၢ်ဃိသတးန့ၣ် ကွၢ်စုတၢ်လၢဒၢးမ့ၢ်ကထံၣ်ဘၣ်ဖုးနမါက့ဧါ. အဟ့ မါန့ၣ်တဲတဂ့ၤ အိၣ်တဂၤအံၤန့ၣ်မးအိၣ်ပီမုာ်လီၤ ပှၤမ့မ့ၢ်လၢဖိလၢမါဒီးတမၤညီဒံးဘၣ်. ဒီးနဟဲလၢယအိၣ်တၢ်တနံၤညါဘၣ်မနုၤလဲၣ်နၤ ဆွဲၣ်ဖိ တၢ်လိၣ်အိၣ်ဝဲဒၣ်ဖးဒိၣ်ကံဒီး လၢပတဝီန့ၣ်ယၤ. နတဝီန့ၣ်ဘၣ်မနုၤလဲၣ်နၤ ဆွဲၣ်ဖိတဲပၠးထံၣ်သု. ဒ်သိးပတဝီန့ၣ်နီၤ ပတဝီဝၣ်သၢပျၢ်တဝီန့ၣ် လၢညါခါန့ၣ် တၢ်တကဲအီၣ်သးကဲကဲအံၤနီတဘျီဘၣ်. တဘျီညါအံၤဒီး အိၣ်အိၣ်အိၣ်ဒီး တယုၢ်တမီၢ်ဘၣ်ပှၤသံတဂၤ တယုၢ်တမီၢ်ဘၣ်ဒီးပှၤသံတဂၤ တယုၢ်တမီၢ်ဘၣ်ဒီးပှၤသံတဂၤ ဒ်ယုၢ်လၢဒ်အါထီၣ် ဒ်ယုၢ်လၢဒ်အါထီၣ် တၢ်ဃိသးန့ၣ် ယဟဲလၢနအိၣ်မး. ဒီးဆွဲၣ်ဖိ ဆွဲၣ်ဖိ ပှၤသံတခါန့ၣ်ဒီး သံဝဲဒၣ်လၢအကစၢ်ကျိာ်ယါ အခါဘၣ်လၢဘၣ်လဲၤဒီးဘၣ်လဲၤ အခါဘၣ်လၢဘၣ်က့ၤဒီးဘၣ်က့ၤ နဟဲလၢကအိၣ်လၢတၢ်ဂ့ၢ်တခါန့ၣ်ဒီး ယတမ့ၢ်ယဟးဃုခး ယဟးဃုမၤသံပှၤကညီတမ့ၢ် ယဟးဃုခးလၢတၢ်ဖိတၢ်လံၤဟီဒီး ယဟဲလၢနအိၣ်န့ၣ် ယတတဲလၢနလဲၤမၤသံပှၤတဆၢန့ၣ်ဘၣ်နၤ. ဒ်သိးဟဲလၢနအိၣ်တၢ်တဘျီညါအံၤန့ၣ်နီၤ ပှၤအဲၣ်ဒိးဟဲမၢနၤလၢတၢ်မၤစၢၤ ဘၣ်မနုၤဃိအဲၣ်ဒိးဃ့နၤတၢ်မၤစၢၤမး ဘၣ်မနုၤဃိလၢပှၤသံ အိၣ်အိၣ်အိၣ်ဒီးပှၤသံ အိၣ်အိၣ်ဒီးပှၤသံလဲၣ်အဂ့ၢ်အကျိၤန့ၣ် ဒီးနတဲပၠးစၢ်ယၤတစဲးမးနၤ နဟဲဃ့ယၤတၢ်မၤစၢၤဒုဒီး ဘၣ်မၤစၢၤနၤကကလဲၣ်နၤ. တၢ်မၤစၢၤလၢယကတဲနၤန့ၣ် ကနၣ်မ့ၢ်ထံနီၤ, ဒ်သိးလၢညါခါပတဝီန့ၣ်နီၤ လၢအိၣ်ဒီးပှၤသွၣ်ခိၣ်တီၤန့ၣ် တၢ်မုၢ်ပှၢ်အိၣ်ဝဲတဂၤ ဒီးညါပှၢ်တဃဲးအဖုဖဲဆါဘျီဒီး ဟဲတုၤဝဲဒၣ်လၢတၢ်သွၣ်ခိၣ်န့ၣ် မ့ၢ်နသ့ၣ်ညါယၤတၢ်မုၢ်ပှၢ်တဂၤန့ၣ်, ဒီးလၢညါခါဒ်ယနၢ်ဟူမးဖရူဖရ့မး ပှၤတဲဝဲဒၣ်တၢ်ဘၣ်တၢ်မုၢ်ပှၢ်တဂၤန့ၣ်ဒီး ဟဲဖှံထီၣ်ဝဲဒၣ်အဖိလၢပှၤသွၣ်ခိၣ်န့ၣ် ဖှံထီၣ်ဝံၤလီၤလၢသံန့ၣ်, ယကတဲနၤန့ၣ် တၢ်မုၢ်ပှၢ်တဂၤန့ၣ်အဂ့ၢ်အကျိၤလီၤ. တၢ်မုၢ်ပှၢ်တဂၤန့ၣ်ဒီး ပတသ့ၣ်ညါအအိၣ်တၢ်လီၢ်တၢ်ကျဲဘၣ် မ့ၢ်အိၣ်ဟဲဖဲလဲၣ် မ့ၢ်အကလဲၤဖဲလဲၣ်ကက့ၤဖဲလဲၣ် တဘျီဃီလၢပထံၣ်လၢအအိၣ်ဖျဲၣ်ထီၣ်ဖိဝံၤအဝဲသံန့ၣ်မး, ယၤဒီးဘၣ်လီၤ. ခဲခါအံၤန့ၣ်နၤ တၢ်ဖိသၣ်ဖဲတၢ်မုၢ်ပှၢ်တဂၤန့ၣ်အိၣ်ဖျဲၣ်ထီၣ်န့ၣ် ပှၤသံသ့ၣ်တဖၣ်န့ၣ်နီၤ အဝဲဘၣ်ဆဲဝဲဒၣ်ဒီးတၢ်ဖိသၣ်တဂၤန့ၣ်က့ၤ. ဟ့, ဒီးအလဲၤဘၣ်ဆဲကလဲၣ်နၤ, အလဲၤဘၣ်ဆဲကလဲၣ်န့ၣ်နီၤ ပကတဲမးဒ်သိးတဝီပူၤန့ၣ် တၢ်မုၢ်ပှၢ်ဒီးဖိမိၢ်ခံဂၤ အဝဲသ့ၣ်လဲၤဃုဘီၣ်ဘီၣ် လဲၤဃုဒဲးအီၣ်တၢ်ဒိးတၢ်လၣ်လၢပှၢ်ကျါန့ၣ်, လဲၤလၢပှၢ်ကျါဘျီဒီး လဲၤဘူးထီၣ်ဝဲဒၣ်ဒီးပှၤသွၣ်ခိၣ်ကပၤက့ၤ. မ့ၢ်ဘျီန့ၣ်ဒီး တုၤလၢအဝဲသ့ၣ်ထံၣ်လိာ်သးဒီးတၢ်ဖိသၣ်ဖဲအမိၢ်ဟဲအိၣ်ဖျဲၣ်ထီၣ်ဖဲပှၤသွၣ်ခိၣ်တဂၤန့ၣ်မး, ဘျီဒီးတၢ်ဖိသၣ်တဂၤန့ၣ်တဲဝဲဒၣ် ပှၤဒီဖိမိၢ်ဖဲအလဲၤဃုအီၣ်တၢ်ဒိးတၢ်လၣ်ခံဂၤန့ၣ်, မုၢ်ဂၤသ့ၣ်ဧၢနၤ, ခဲမနၤန့ၣ် မုၢ်နၤခီသ့ၣ်မနၤန့ၣ် ဟးစံၣ်လီၤလၢတဝီပူၤတဂ့ၤ, သုမ့ၢ်စံၣ်လီၤဒီးသုကသံ. တၢ်ဃိသတးန့ၣ်ဒီး တၢ်ဒီဖိမိၢ်ခံဂၤန့ၣ် ပျံၤတၢ်ဘျီဒီး ဟဲက့ၤဝဲဒၣ်လၢတဝီပူၤန့ၣ်, ဟဲက့ၤဘျီဒီး ဒ်သိးအဝဲတဲဝဲဒၣ်အသိးန့ၣ် မုၢ်နၤခီဘျီန့ၣ်ဒီး တနာ်အီၣ်ဝဲဒၣ် တၢ်ဖိသၣ်ဖဲအဟဲအိၣ်ဖျဲၣ်လီၤဖဲတၢ်သွၣ်ခိၣ်တဂၤန့ၣ် တဲအီၤဘၣ်ဘျီဒီး မုၢ်နၤခီဘျီန့ၣ် ပှၤဒီဖိမိၢ်ခံဂၤန့ၣ် စံၣ်လီၤလၢဟံၣ်ကီၢ်လၤဒ်ဒီးသံဝဲဒၣ်ခံဂၤဒဲး, ဘျီဒီးပှၤလဲၤကွၢ်ဘျီဒ်န့ၣ်နီၤ အကိာ်ဘိန့ၣ် အဖျိဝဲဒၣ်ခံဆူ. ဖဲန့ၣ်ခါန့ၣ်မးဒီး ပှၤမိၤဆိဖါတိၤကၠံန့ၣ်တဲထီၣ်ဝဲဒၣ် အါအါ, နတၢ်န့ၣ်ဘၣ်ဘီၣ်သိၣ်အ့ၣ်သံဟီသု, အဘီၣ်သိၣ်အ့ၣ်သံဝဲလဲၣ် ပတဝီနာ်ဂ့ၢ်မိၤဆိလဲၤလဲၤက့ဒီး ပှၤမ့ၢ်ကလဲၤဃုခးဘီၣ်သိၣ်န့ၣ် ပှၤဘၣ်လဲၤညါဖးယုာ်ကံ, အအံၤဘီၣ်သိၣ်ကဟဲလီၤအ့ၣ်ဒၣ်လၢတဝီပူၤဒီး အခီပညီအိၣ်ဝဲလဲၣ်နၤ. မ့တမ့ၢ်ကဲန့ၣ်ဘၣ်ဟီဒီး မ့ၢ်နစဲးတဲဆါဆူညါဒီးမး, ဖဲအဝဲဒၣ် ပှၤဒီဖိမိၢ်ခံဂၤန့ၣ်သံတယုာ်တမီၢ်ဘျီန့ၣ် လၢခံဒီး ဒ်သိးပှၤအီသံးဖိအိၣ်တဂၤက့ အဝဲဟးအီသံးဟးအီသံးဘျီဒီး ပှၤတဂၤန့ၣ်ဒီး မုၢ်ဟါတၢ်ခံးသ့ၣ်တပျံၤတၢ်နီတမံၤဘၣ်. အဝဲလဲၤအီသံးလၢခံဒီး ဟးက့ၤဘၣ်ဝဲဒၣ်ဒီးလၢပှၤသွၣ်ခိၣ်ကပၤက့, ဟးက့ၤဘၣ်ဒီးဝဲဒၣ်လၢပှၤသွၣ်ခိၣ်ကပၤဘျီဒ်န့ၣ်ဒီး တိၢ်နီၣ်ဒီးဝဲဒၣ်ဒီးတၢ်ဖိသၣ်ဖဲအမိၢ်ဟဲအိၣ်ဖျဲၣ်အီၤဖဲတၢ်သွၣ်ခိၣ်တဂၤန့ၣ်, မုၢ်ဘျီန့ၣ်ဒီး တၢ်ဖိသၣ်တဂၤန့ၣ်တဲအီၤ တံၤဧၢ, နဟးဒီးလၢမုၢ်ဟါတၢ်ခံးကလဲၣ်နၤ. ဟါ, ယဟးလၢမုၢ်နၤတၢ်ခံးဒီး ဘၣ်ဆဲလၢနစံးပှၤယံဟီနၤ. ဖဲန့ၣ်ခါဘျီဒီး အဝဲတဲထီၣ်ဝဲဒၣ်ပှၤအီသံးဖိတဂၤန့ၣ်, ဟးယဲန့ၣ်တဂ့ၤ တံၤ, ခုဂုာ်နကတိၤလိာ်သးလၢတၢ်တမံၤမံၤဒီးနကသံဒီး, ယတပျံၤတၢ်နီတမံၤဝဲလဲၣ်, ယတပျံၤဘၣ်အဃိသတးန့ၣ် ယဟးက့ၤအီၤလၢပှၤသွၣ်ခိၣ်ကတီၢ်တပၤအံၤ. ဘၣ်ဆဲးက့ၤတုၤဒီးလၢတဝီပူၤဘျီဒီး ဝဲပှၤအီသံးဖိတဂၤန့ၣ် ဟးတဲကရီကဒါဝဲန့ၣ် ဟးတဲဖးဒိၣ်ဖးဒိၣ်န့ၣ်, အိၣ်ဖိသၣ်ဒီးအိၣ်လၢတၢ်သွၣ်ခိၣ် တဲလၢယမ့ၢ်ဟးလၢမုၢ်နၤဟီယကသံဒီး, တယုာ်တမီၢ်ဘၣ်ဒီး ပှၤအီသံးဖိတဂၤန့ၣ် ကိးပသူသီၣ်ဒီးဝဲဒၣ်ဒီး ပှၤနၢ်ဟူဒီးဝဲဒၣ်ဒီး ပှၤဟဲကွၢ်တကၠိဒီး ပှၤအီသံးဖိတဂၤန့ၣ်အသံဒီး, အသံနာ်က့ အတသံလၢတၢ်ဃုာ်တၢ်ဂၤဘၣ်နၤ, တသံလၢတၢ်ပူၤလီၢ်ဃၣ်ဃၢၤဘၣ်, သံဒ်သိးအကိာ်ဘိန့ၣ်နီၤ တၢ်အ့ၣ်ဖျိဝဲဒၣ်ခံဆူကဒီးလီၤနၤ. သုတၢ်န့ၣ်လၢ်လဲၣ်နၤ, မ့ၢ်ဘျီန့ၣ် မ့ၢ်တကးဘၣ် ခါခါအံၤန့ၣ် ပှၤသံသၢသီလွံၢ်သီန့ၣ်တဂၤ, ဘၣ်ဘျီဘျီန့ၣ်တနွံန့ၣ်တဂၤ, သံသံသံတၢ်အံၤမ့ၢ်အံၤ ဒီဒူၣ်ဒီထၢညါအံၤ. မ့ၢ်ကဲန့ၣ် သုတဲတၢ်ဖိသၣ်ဖဲ အဝဲအမိၢ်ဟဲအိၣ်ဖျဲၣ်အီၤဖဲပှၤသွၣ်ခိၣ်တဂၤန့ၣ် ပှၤကိးအမံၤဒ်လဲၣ်နၤ. ဒီးအမိၢ်ဟဲအိၣ်ဖျဲၣ်အီၤဒီး မိၢ်ဖုဖၢဆါဒီးဒၢတန့ၢ်ဘၣ်ယါ ဖဲပှၤဟဲခူၣ်လီၤပှၤသံဒီး အမိၢ်န့ၣ်နၢ်ဟူဝဲဒၣ်အမံၤ နၢ်ဟူဝဲဒၣ်လၢပှၤဟဲဒိပံၢ်ချ့လၢပှၤသွၣ်ခိၣ်မးဒီး အဝဲအိၣ်ဖျဲၣ်ဝဲန့ၣ်ဒီး အဃိသတးန့ၣ်ဒီး ပှၤကိးတီၢ်ဝဲဒၣ်တၢ်ဖိသၣ်တဂၤန့ၣ် အမံၤလၢကၠီၤပံၢ်ချ့, ကၠီၤပံၢ်ချ့န့ၣ်, အိ မ့ၢ်တုၤလၢအမိၢ်တအိၣ်လၢၤဘၣ်မး မတၤကွၢ်က့ၤအီၤလီၤ ဖိသၣ်တဂၤန့ၣ်. ဖိသၣ်တဂၤန့ၣ်ဒီး အိၣ်ဝဲဒၣ်ဖါတံၢ်ဖဲ အကဲဝဲဒၣ်သူၣ်ဘၣ်ယၤစၢ် ဖဲအခူၣ်လီၤပှၤသံလၢပှၤသွၣ်ခိၣ်တဂၤန့ၣ် ကွၢ်ဖိက့ၤအီၤမး. အိ ဖါတံၢ်တဂၤန့ၣ် ဘၣ်ယၤပှၤကိးန့ၢ်ဝဲဒၣ်မံၤလၢ ဖါတံၢ်ယွၤဖိတမ့ၢ်ဧါ. ဖါတံၢ်ယွၤဖိယါ, ဖါတံၢ်ယွၤဖိန့ၣ် ကွၢ်ဖိက့ၤအီၤဝဲဒၣ်အီၤဘျီဒီး အဝဲဒိၣ်ထီၣ်ပၢၢ်တုၤလၢခဲခါအံၤန့ၣ် ကအိၣ်ဝဲဒၣ်ဖဲ 16, 17 နံၣ်လၢၤဘၣ်န့ၣ်လံ. အိ မ့ၢ်ကဲန့ၣ်ဒီး ဒ်သိးသုတဲတၢ်ပိၢ်စၢ်န့ၣ်နီၤ, တၢ်ဖိသၣ်တဂၤန့ၣ် အဃိန့ၣ်နီၤ ပှၤတဝီဖိဘၣ်သံသ့ၣ် လၢကၠီၤပံၢ်ချ့အဃိန့ၣ် ပှၤတဝီဖိသ့ၣ်မနၤဘၣ်သံန့ၣ် သုအဲၣ်ဒိးတဲလၢတၢ်ဖိသၣ်တဂၤန့ၣ်ယါ. မ့ၢ်ဘၣ်တဲတတီဒီး မ့မ့ၢ်လၢယၤဒီး ယတတဲတၢ်နီတမံၤအီၤမး တၢ်မုၢ်ခီဒီး လၢပှၤတဝီဖိဧါ မ့ၢ်တဝီသးပှၢ်သ့ၣ်မနၤဒီး တဲဖှိၣ်ဝဲဒၣ်လၢကၠီၤပံၢ်ချ့မၤသံလဲၤလဲၤလီၤ. ဒီးသုမ့ၢ်ဆိကမိၣ်လၢ မိၤဆိဝဲဒၣ်ဖါတိၤကၠံန့ၣ် တဲဝဲဒၣ် သုမ့ၢ်ဆိကမိၣ်လၢကၠီၤပံၢ်ချ့မၤသံဒီး သုနီၢ်ဟးထီၣ်က့ၤကၠီၤပံၢ်ချ့လၢတဝီချၢန့ၣ်ဝံၤယါ. ဖဲန့ၣ်ခါန့ၣ်မးဒီး ဖါဆၢၣ်ဝဲန့ၣ်တဲဝဲဒၣ် ပံၢ်ချ့ တိၤကၠံ ယဟဲလၢနအိၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ပီစးအီၣ်သးခဲခါအံၤလီၤ. ကဲကဲကဲ မ့ၢ်ယဲနတဲစါထံၣ်ယၤန့ၣ် တၢ်ဂ့ၢ်န့ၣ် ပီစးထီၣ်ခဲအံၤလီၤန့ၣ်. ယၤဒီး တဝီသးပှၢ်လၢပတဝီန့ၣ်နီၤ မၢလီၤယၤမး မၢဟဲလၢနအိၣ်ဘျီန့ၣ် ဟဲတဲဒ်သိးနကလဲၤမၤသံဝဲဒၣ်တၢ်ဖိသၣ်တဂၤန့ၣ် မ့ၢ်န့ၢ်ဘျီန့ၣ်နီၤ ကဟ့ၣ်နၤဒီးပဲာ်ဆူးပဲာ်ဆးဒီးထူဒီးလွဲ မးတကးဘၣ် ကပှ့ၤဟ့ၣ်နၤဒီးကျိ ပှၤဃုခးတၢ်မိၤဆိကျိ ဒ်သိး ထွဲတံၤထူတၢ်ဒူၣ်န့ၣ်တခိၣ်တၢ်ဆါဒံး, အိ မ့ၢ်အမ့ၢ်က့ဧါ, အမ့ၢ်ဝဲ, ပှၤဖဲန့ၣ်ခါဒီးမိၤဆိဖးတိၢ်ကံန့ၣ် ဆိကမိၣ်ထီၣ်ဝဲဒၣ် မ့မ့ၢ်လၢပဲာ်ဆူးပဲာ်ဆးသ့ၣ်မနုၤဒီး တၢ်ထူးတၢ်တီၤသ့ၣ်တဖၣ်န့ၣ် ယတလီၤကီအါအါဘၣ်, တၢ်မုၢ်ခီနၤပှၢ်နတဲဒၣ်အကျါန့ၣ် ဘၣ်န့ၣ်ယနၢ်တထံၣ် ဒ်သိးဖဲနတဲ တဝီသးပှၢ်ကပှ့ၤန့ၢ်ယၤကျိ ထွဲနံၤထူ မိၤဆိဃုခးတၢ်ကျိခါန့ၣ်တခိၣ်န့ၣ်, နမ့ၢ်မၤသံတၢ်ဖိသၣ်တဂၤန့ၣ် မ့ၢ်န့ၢ်န့ၣ်နီၤ အဝဲကပှ့ၤနၤကျိကဲန့ၣ်တခိၣ်မး ယၤနာ်က့ယသးခုက့လီၤနၤ, ပှၤခဲခါအံၤဒုဒီး သုတဝီဒုဒီးလီၤဘၣ်တၢ်ခဲ တၢ်ကီတၢ်ခဲ သုတဲပၠးလၢကၠီပံၣ်ချ့အဃိ, ပှၤမ့ၢ်လီၤဒီး အဒိမး ယမၤသံန့ၢ်သုတၢ်ဖိသၣ်တဂၤန့ၣ် မ့ၢ်န့ၢ်နီၤ ယၤဒီးယမံၤကဒိၣ်ထီၣ်ဃးဃ့နၤ, ကဲကဲန့ၣ်လီၤယၤသု ဘၣ်တဲဝဲဒၣ်ကဲကဲန့ၣ် ဖးဆွဲၣ်ဖိန့ၣ်တဲဝဲဒၣ်, တဲကၠိလီၤဒီး ကဲကဲကဲ မ့ၢ်ကဲန့ၣ်ဒု တၢ်ဂ့ၢ်တခါန့ၣ်ဒု ယကရဲၣ်ယကကျဲၤဘိဘှဲလီၤမးနၤ, ယကဃုသ့ၣ်ညါစါ အဝဲဒၣ်တၢ်ဖိသၣ်လၢအမံၤဝဲဒၣ်ကၠီပံၣ်ချ့တဂၤန့ၣ် အဂ့ၢ်အကျိၤနီတစဲးတမှဲ, မ့ၢ်ဘျီဒုန့ၣ်ဒီး လၢသုတဝီသ့ၣ်မနုၤမး ပှၤလၢကနီၤဟးထီၣ်လၢတဝီချၢတအိၣ်, ပှၤအဲၣ်ဒိးနီၣ်ဘၣ်သးဒုဒီတဝီလီၤ, တဝီသးပှၢ်ဒီး အဲၣ်ဒိးနီၣ်ဟးထီၣ်က့ၤကၠီပံၣ်ချ့လၢတဝီချၢ လၢတဝီဃၣ်ဃၢၤက့ တၢ်မုၢ်ခီဒီးလၢတၢ်ဘၢၣ်စၢၤန့ၣ် ဖုသီခါတပၢ် ဒီးအဝဲဒၣ်အပၢ်ဖဲအတၢ်ကွၢ်ဖိအီၤ ဖါတံၢ်ယွၤဖိ, ဖုသီခါဒီးဖါတံၢ်ယွၤဖိခံဂၤန့ၣ် လၢတၢ်ဘၢၣ်စၢၤန့ၣ် ကရဲၣ်ကရဲၣ်တၢ်ဃိသတးလၢပမၤတဘၣ်ဘၣ်. အဃိသတးန့ၣ်ဒီး ပမ့ၢ်မၢလၢပှၤတဝီဖိမၤန့ၣ် အဝဲဒၣ်ဒီးပှၤကသ့ၣ်ညါဒီးတဂ့ၤဘၣ်ယၤ, အံၤပဟဲငါဝဲဒၣ်နၤလၢတဝီတဖျၢၣ်ဒီး ပမၢလၢနလဲၤမၤသံန့ၢ်ပကဲန့ၣ်မး. ယၤဒီး ဒ်သိးယတဲနၤမုၢ်ဂ့ၤန့ၣ်နီၤ ပှၤလၢလဘၣ်အံၤဒီး မုၢ်အီၤဒီးကဟးလီၤ နမ့ၢ်အဲၣ်ဒိးမံတီၢ်ဖဲဒီးမံတီၢ် နမံတီၢ်မ့ၢ်တမုာ်ဘၣ်ဆိ ဖုဖဲမ့ၢ်လီၤဘဲအီၤဒီးအီၣ်မ့ၤအီၤယၤနၤ. ပှၤခံဂၤန့ၣ်တဲလိာ်သးဘၣ်နၢ်ဘၣ်နၢ်ဘျီဒီး ပှၤဖးဆှၢဖိန့ၣ်တဲဝဲဒၣ် မုၢ်ဒုမုၢ်ဃ့ၢ်လီၤဖးဒိၣ်လံနၤ, တၢ်မုၢ်ခီဒီးအီၣ်မ့ၤဧါ ယအီၣ်မ့ၤလၢနၤမ့ၢ်ဝံၤမးဒီးယကက့ၤဧါနီၤ, ဒီးနကက့ၤဒီးမုၢ်ဟါလံ မ့ၢ်တီၢ်လိာ်ဖဲဝံၤဧါ, တဘၣ်တၢ်နီတမံၤဘၣ်တကိးခွါ. ဖဲန့ၣ်ခါဒီးခံဂၤန့ၣ် ဆံၣ်လီၤခွဲးလီၤအီၣ်မ့ၤဝံၤဘျီန့ၣ် မ့မ့ၢ်လၢဖးဆှၢဖိန့ၣ်နီၤ တဲဝဲဒၣ်ကဲကဲကဲ တၢ်တနံၤညါဒီး ခဲမုၢ်ဆ့ၣ်န့ၣ်နီၤ နစးထီၣ်နတၢ်ရဲၣ်တၢ်ကျဲၤန့ၣ်လံနီၤ. ဝဲဒၣ်ဖါတံၢ်တိာ်စုန့ၣ် မိၤဆိဖါတံၢ်တိာ်စုန့ၣ် တဲဝဲဒၣ် အါ တဘၣ်ကိၢ်တၢ်နီတမံၤဘၣ်, တုၤလၢတၢ်မၤတမံၤလၢယမ့ၢ်မၤဘျီန့ၣ် ယမၤတုၤလၢကတၢၢ်လီၤယၤ. မ့ၢ်ကဲန့ၣ်ယကက့ၤလီၤနီၤ. ဖဲန့ၣ်ခါဒီးဆှၢဖိန့ၣ်က့ၤကဒါဝဲဒၣ်လၢအကစၢ်တဝီန့ၣ်, ဒ်သိးအကစၢ်တဝီန့ၣ် တၢ်ဘၣ်က့ၤတၢ်တကၠိၢ်ဝဲက့နီၤ ဟးလၢခီၣ်န့ၣ်တဲ ကတ့တၢ်ဝဲဒၣ် 3 နၣ်ရံၣ် 4 နၣ်ရံၣ်က့ ဟးလၢခီၣ်န့ၣ် အဝဲသ့ၣ်တဝီခံဖျၢၣ်န့ၣ် အဘၢၣ်စၢၤန့ၣ် ဖဲန့ၣ်ခါဒီးဆှၢဖိတဂၤန့ၣ်က့ၤဝဲဒၣ်လၢအတဝီန့ၣ်နီၤ. မ့မ့ၢ်လၢတိာ်စုဒု ပှၤဆ့ၣ်နီၤဆိကမိၣ်ဝဲတခီခီ ဖိးလီၤပၠးလၢခါဆူၣ်ခီခီ ဘၣ်ဒီးမ့ၢ်မၤသံတၢ်တခါအံၤမ့ၢ်န့ၢ်လီၤဒုနၤ ယရှဲန့ၢ်ဝဲသ့ၣ်တၢ်ကီတၢ်ခဲတခါအံၤမ့ၢ်န့ၢ်ဒု ပှၤကန့ၢ်ပၠးလၢကျိဃုခးအီၣ်တၢ်တခိၣ်ဒုနၤ ပှၤဝဲန့ၣ်ဃးဃ့နၤလၢခးပဲပျိၢ်ခးဘျဲတကဲလၢာ်လံဒီး တၢ်အံၤလီၤဒီးအဝဲဆိကမိၣ်ဆိကမိၣ်လီၤဒီးအဝဲမံဘၣ်သးန့ၣ်နီၤ ပှၤတုၤလၢအဝဲမံပၢၢ်ထီၣ်ဂီၤခီဘျီန့ၣ်နၤ ဖီအီၣ်မ့ၤဖီအီၣ်ထံခါန့ၣ် ပှၤအိၣ်ဝဲဒၣ်လၢဆှၢဖိ လၢဖါတံၢ်ဆှၢဖိတဝီတပၤန့ၣ် ပှၤဟဲဝဲဒၣ်တဂၤနၤဧၢ. ဖဲန့ၣ်ခါန့ၣ် ကဘၣ်ဝဲဒၣ်လၢမုၢ်ဟဲထီၣ် 8 နၣ်ရံၣ် 9 နၣ်ရံၣ် ဘိကိးနၣ်ရံၣ် 10 အီၤနၤ. ဖဲန့ၣ်ခါဒီးပှၤဟဲတုၤလၢဝဲဒၣ်မိၤဆိတိာ်စုအိၣ်ဘျီဒီး ပှၤကိးဝဲဒၣ် ဂၢမိၤဆိတိာ်စု ဂၢမိၤဆိတိာ်စု, ပှၤဟဲဒီးလၢယအိၣ်တဂၤလီၤနၤ. ဖဲန့ၣ်ခါဒီးတိာ်စုန့ၣ်ဟဲဃီၤပၠါဒီးကွၢ်ဝဲဒၣ် ဒီးနၤန့ၣ်မတၤတဂၤလီၤ နအိၣ်တဝီလိၤဆူလဲၣ်နၤ. အီ ယအိၣ်တဝီတၢ်ဟီလၢ လၢဝၣ်သၢပျၢ်တဝီ လၢဖါဆှၢဖိသ့ၣ်တဝီန့ၣ်ယါ. အီ ဒီးဘျီနဟဲလၢကၠိတၢ်နံၤညါ နလီၤဆီအိၣ်လဲၣ်နၤ. အံၤဒီး မဟါကဒီးဆှၢဖိတဂၤန့ၣ် ပှၤတဲဝဲဒၣ်လၢအဟဲလၢနတဝီယါ. ဟဲလၢယတဝီဒီးမုၢ်ဃ့ၢ်လီၤအီၣ်မ့ၤအီထံဝံၤမးဒီးအဝဲက့ၤဒီး ယမၢမံတီၢ်လၢယၤဒီး မ့ၢ်တမံတီၢ်ဘၣ် အဘၣ်မနုၤလီၤ. အဘၣ်မနုၤလဲၣ်န့ၣ် တၢ်တဂီၤညါအံၤဒီး တုၤလၢပှၤဂဲၤထၢၣ်ပှၤလဲၤကွၢ်ကျီၢ် ပှၤနီလီၤကျီၢ်သ့ၣ်မနုၤဘျီဒီး ပှၤကွၢ်ကျီၢ်ဝဲတဂၤထံၣ်ဝဲဒၣ်လၢ ဖါတံၢ်ဆှၢဖိန့ၣ်နီၤ အဝဲသံဝဲဒၣ်လၢ ပှၤသွၣ်ခိၣ်ကတီၢ်ထံးအိၣ်ဒီးလ့ၣ်ကျိၤပူၤန့ၣ်. အဃိသတးန့ၣ်ဒီး တဝီသးပှၢ်မ့ၢ်ယဟဲစးပရၢစါကွၢ်လၢနၤဒီး နဟဲစးပရၢလၢယၤဘၣ်ဝဲလဲၣ်. ဒီးအဝဲဟဲအဝဲမံတီၢ်ဖဲန့ၣ်ဒီး အဝဲက့ၤဝဲသံန့ၣ်ဘျီ နဟဲစးယၤန့ၣ်အ့ၣ်မးဘၣ်ဝဲလဲၣ်. ဒီးအဝဲမၢအဟဲမၢနၤတၢ်ဖံးတၢ်မၤတမ့ၢ်ဧါ. အဟဲမၢယၤတၢ်ဖံးတၢ်မၤလံ အဟဲမၢယၤတၢ်ဖံးတၢ်မၤလံ. တၢ်ယတစးထီၣ်ဘၣ်ဒံးဒီး နစးထီၣ်တစးထီၣ်သ့ၣ်ညါဘၣ်လၢနဆှၢဖိဒုသံလံ. အဃိသတးန့ၣ်ဒီး တဝီသးပှၢ်မ့ၢ်လၢယတဲကျၢၤနၤမး, မ့ၢ်သ့မ့ၢ်ဘၣ်န့ၣ် မၤမ့ၢ်ဖျဲၣ်ထီၣ်တစဲးမးနၤ. မ့ၢ်ကဲန့ၣ်ဒီး တၢ်တနံၤညါန့ၣ် ယကစးထီၣ်ယတၢ်ရဲၣ်တၢ်ကျဲၤလီၤယါနီၤ, ဘျီယကလဲၤဃုသ့ၣ်ညါကွၢ်တၢ်လၢပှၤသွၣ်ခိၣ်လၢလၢဘၣ်လၢလၢဘၣ်, တုၤလၢအကွဲးမ့ၢ်လီၤဖျီၣ်တနံၤမးဒီး ယကစးထီၣ်ယတၢ်ဖံးတၢ်မၤယါ. ယၤဒီး မ့ၢ်ကဲန့ၣ်ယကက့ၤလီၤနီၤ. က့ၤဆိက့ၤဆိ, တၢ်တနံၤညါန့ၣ် ယကလဲၤဃီၤလၢသုတဝီတကပၤန့ၣ်. ဖဲန့ၣ်ခါဒီးပှၤဟဲတဲတၢ်တဂၤန့ၣ်က့ၤ တုၤလၢခံဘျီဒီးစးထီၣ်ဝဲဒၣ်ဖဲန့ၣ်န့ၣ်နီၤ ပှၤမိၤဆိတိၤစုန့ၣ်နီၤ ဟးဃုသ့ၣ်ညါဝဲဒၣ်တၢ်ဖိသၣ်တဂၤန့ၣ်အဂ့ၢ်အကျိၤလံနီၤ. ဟးဃုသ့ၣ်ညါဝဲဒၣ်ကၠီၤပံၣ်ချ့အဂ့ၢ်အကျိၤ ဖဲတၢ်သွၣ်ခိၣ်န့ၣ်နီၤ ပှၤဃုကွၢ်ဝဲဒၣ်ဃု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 ဝဲဒၣ်န့ၣ်နီၤ တလိၣ်လိၣ်အတၢ်ကွဲးကလီၤဖျီၣ်န့ၣ်နီၤ ဘၣ်အိၣ်ခိးဝဲဒၣ်ဒီနွံညါက့ တဲဒၣ်ဖိစၢ်န့ၣ်. ပှၤစးထီၣ်ဖဲန့ၣ်ဘျီဒီး ပကတဲမၤသိးတနွံပှဲၤထီၣ်ဘျီန့ၣ်နီၤ တၢ်တနံၤန့ၣ်ဟီဒီး ပှၤမိၤဆိဖးတိၤစုန့ၣ် နၢ်ဟူဝဲဒၣ်လၢ အဝဲဒၣ်ကၠီၤပံၣ်ချ့အပၢ်န့ၣ်နီၤ အဝဲကဘၣ်လဲၤလၢဖုသီခါအိၣ် ဖုသီခါအိၣ်တဆူၣ်အိၣ်တချ့ဘၣ်အဃိသတးန့ၣ်ဒီး အဘၣ်လဲၤကွၢ်ထွဲဖုသီခါလၢသီခါဖၠၣ်န့ၣ်. အဃိသတးန့ၣ်ဒီး တုၤလၢမုၢ်ဟါလီၤဒီး အဝဲလဲၤထီၣ်ဝဲဒၣ်န့ၣ် ဘၣ်လဲၤမံလၢသီခါဖၠၣ်မး. ဖဲန့ၣ်ဘျီဒီး ပှၤတိၤစုန့ၣ်နီၤ မိၤဆိတိၤစုန့ၣ်သ့ၣ်ညါဝဲဒၣ်ယဲန့ၣ်ဘျီဒီး ဘၣ်ပူၤလီၤနၤ, အပၢ်ဟီဒီးတအိၣ်ဘၣ်ယဲဒီး အဝဲကမံလၢပှၤသွၣ်ခိၣ်န့ၣ်တဂၤလီၤဒီး အါ ဘၣ်ပူၤ. ဖဲန့ၣ်ခါဘျီန့ၣ်နီၤ ကွၢ်ဝဲဒၣ်လၢမုၢ်နၤခီကဘၣ်ဒ်သိးလၢနၣ်ရံၣ် 10, 11 နၣ်ရံၣ်ဘျီန့ၣ်နီၤ မိၤဆိတိၤစုန့ၣ် လဲၤထီၣ်လၢတၢ်သွၣ်ခိၣ်လံ ပျဲန့ၣ်. အဝဲလဲၤထီၣ်ဘျီဒီး ဟးကွၢ်တၢ်လ့လ့ဘၣ် လ့လ့ဘၣ်နၤ ထံၣ်ဝဲဒၣ်ဝၤပူၤတဆူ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 န့ၣ်. တၢ်ဒ်သိးအဝဲသ့ၣ်တဝီန့ၣ်ဟီဒီး ကဲဝဲဒၣ်တမ့ၢ်ပှၤတၢ်အိၣ်တၢ်တယၢၤဘၣ်ဘျီဒီး ပှၤမ့ၢ်သံတဂၤဒီး ခူၣ်လီၤဝဲဒၣ်တဆူတဆူတဆူယဲန့ၣ်နီၤ. ဖဲန့ၣ်ခါန့ၣ်ဒီး ပှၤမိၤဆိတိၤစုဟးစၢ်ကွၢ်တၢ်ရဲၣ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 ်, ဟးစၢ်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 ဘျီန့ၣ်နီၤ ကွၢ်ဝဲဒၣ်လၢ ပှၤသွၣ်ခိၣ်အိၣ်ဒီးတၢ်သူၣ်ထီၣ်ဒ်သိးလၢပှၤမ့ၢ်လဲၤခူၣ်လီၤပှၤသံတဂၤ ပှၤဘါသီဘူၣ်သီခါအလီၢ်န့ၣ်နီၤ ထံၣ်ဝဲဒၣ်လၢပှၤမံနီၤတဂၤလီၤနီၤ ကးဒီးယၣ်ဝါဝါတဘ့ၣ်ဘၣ်. ဖဲန့ၣ်ခါန့ၣ်မးဒီး ပှၤတိၤစုဆိကမိၣ်ထီၣ်ဝဲလၢသးပူၤန့ၣ် အီအီ လီၢ်ခၢၣ်နၤအံၤ နကဘၣ်သံနတသ့ၣ်ညါလိာ်သးမး, နအီၣ်ဝဲဒၣ်ပှၤသွၣ်ခိၣ်မ့ၤ, နအီၣ်ဝဲဒၣ်ပှၤတဝီဖိက့လဲခီၣ်လဲဘျီန့ၣ် နမံအါယၤပၢ်ယၤဒုနီၤ, တၢ်တနၤညါဒု နကျဲကဘၣ်ကတၢၢ် ဘုသးကဘၣ်လၢာ်တၢ်ဃီဝဲန့ၣ်. ဖဲန့ၣ်ခါန့ၣ်ဒီး ပှၤတိၤစုအီၤဒုလၢအစုလိၤအိၣ်ဒီးပဲပျိၢ်တကိးဝဲ, ပှၤတၢ်အံၤသးမ့ၢ်ခးလၢပဲပျိၢ်ဒု ပှၤတဝီဖိကနၢ်ဟူဝဲနၤ ကပၢၢ်လၢနီၣ်လဲၢ်တကုာ်. ဖဲန့ၣ်ခါန့ၣ်မးဒီး ပှၤနရၣ်ဟးဃုန့ၢ်ဝဲဒၣ်နီၣ်လဲၢ်တကုာ် တၢ်ဒ်သိးပှၤသွၣ်ခိၣ်မ့ၢ်အိၣ်သ့ၣ်က့ဝၣ်က့အိၣ်အါကဲနီၤ ဒ်သိးလ့န့ၢ်ကုာ်န့ၣ် ပှၤဝဲန့ၢ်ဝဲဒၣ်လၢလ့န့ၢ်ကုာ်တကုာ်နၤ. ဘျီဒီးအဝဲလဲၤထီၣ်ဝဲဒၣ်ဝဲတၢ်သူၣ်ထီၣ်တဖျၢၣ်ပူၤန့ၣ် ကယီ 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 ကယီဘျီဒီးပှၤ ဒီးလါကပီၤလီၤပျံၤ ပံလံ ပံလံ ပံလံန့ၣ် ကွၢ်တၢ်ဒုးဖျါစ့စ့ဖိက့နီၤ. ဝဲဒၣ်အတၢ်မံနီၤလၢအလီၤတံၢ်လံနၤ. ဖဲန့ၣ်ခါဒီးအဝဲတၢ်ယၤထီၣ်ဝဲဒၣ်အလ့န့ၢ်တကုာ်န့ၣ်ဒီး တီလီၤဝဲဒၣ်တီတီ ခိၣ်သးဃံန့ၣ် တၢ်သီၣ်မၤသးထီကလာ်ထံၣ်, လၢတၢ်သီၣ်မၤသးထီကလာ်ဒီး ဆိကမိၣ်ဒုးသံလံဧါဒီး ကဘၣ်သံထီၣ်ဟီ ဖိသၣ် 16, 17 ဒုး တအီၣ်ဒီးလ့န့ၢ်ကုာ် တတီခိၣ်သးဃံဒုး သဲဖးလိာ်ဖဲန့ၣ်ဧါဒီး ဘျီဒီးအဝဲ ဆိကမိၣ်လၢသံလံဘျီဒီး အဝဲတတီၢ်ထးဝဲဒၣ်လၢ ဖဲန့ၣ်ခါန့ၣ်နၤ တၢ်ဖဲတၢ်မံနီၤတဂၤန့ၣ်နီၤ တၢ်ဘၣ်ဝဲဒၣ်လၢကၠီၤပံၣ်ချ့နီၤ, ဘၣ်ဝဲဒၣ်လၢမနုၤဒုးတဒုလဲၣ်သ့ၣ်ညါဘၣ် အတၢ်ဂၢၢ်ထၢၣ်ဒံးဆၢထၢၣ်ထံၣ်နီၢ်တဒိးန့ၢ်အီၤဒံး, အိၣ်မးသးဝါဃးဝါဃးဝါဃး ဖဲမုၢ်ဂ့ၤဝဲထံၣ်ဝဲဒၣ်လၢ လါကပီၤကျါဆိကမိၣ်ဒီး ပှၤလုာ်ယၣ်ဒီး လၢဘၣ်အံၤတမ့ၢ်အတၢ်လုာ်ယၣ်နီၤ တၢ်ဆၢထၢၣ်ဒံးဒီးဆူၣ်န့ၣ် ဝါဃးဝါဃးဒီး စုမ့ၢ်ဖးထီ ခီၣ်မ့ၢ်ဖးထီ မ့ၢ်တသိးနီၢ်ဆါစ့ဂၤဘၣ်. ဘျီဒီးမဲဆွယ်လီၤကဲယၤဘျီန့ၣ်နီၤ အတၢ်ကိးမးသး ဝါ န့ၣ် ဖဲန့ၣ်ခါန့ၣ်ဒီး ပှၤ မိၤဆိဖးတိၤစုန့ၣ်နီၤ အပဲပျိၢ်အီၤဒီးလီၤတဲာ် လ့န့ၢ်ကုာ်လၢမုၢ်ဂ့ၤအဝဲတီၢ်တၢ်တကုာ်န့ၣ်အီၤဒီးလီၤတဲာ် ဘျီဒီးမၤဘၣ် တၢ်ဆၢထၢၣ်တဒုန့ၣ်နီၤ ဘၣ်ဝဲဒၣ်ဒ်သိးလၢထွံၣ်မံၤမးနီၤ ထွံၣ်မံၤ ဒ်သိးကလီၤဝါကိးဝဲဒၣ်လၢ wolf ဒုန့ၣ် ဘၣ်ဝဲဒၣ်လၢထွံၣ်မံၤတဒုန့ၣ် ဖဲအကဲထီၣ်ပှၤကညီတစဲး ကဲထီၣ်ထွံၣ်မံၤတစဲးဒုအီၤဒီး အတၢ်အ့ၣ်မးအကိာ်ဘိန့ၣ်နီၤ အလီၢ်ဖျိဝဲဒၣ်ခံဆူန့ၣ်လီၤနီၤ. ဖဲန့ၣ်ခါဘျီဒီး မိၤဆိဖးတိၤစုန့ၣ်သံဝဲဒၣ်ဖဲဘၣ်န့ၣ်နီၤ. မ့မ့ၢ်လၢထွံၣ်မံၤတဒုအီၤဒီး တုၤလၢအဝဲအ့ၣ်သံဝဲဒၣ် မိၤဆိဖးတိၤစုဘျီဒီး စံၣ်လီၤဝဲဒၣ်လၢတၢ်သူၣ်ထီၣ်တဖျၢၣ်န့ၣ်ပူၤနီၤဒီး က့ၤထီၣ်ကဒါဝဲဒၣ်လၢပှၢ်ပူၤတကပၤန့ၣ်လီၤနီၤ. ဝါ တုၤဒီးလၢဂီၤခီတနံၤဘျီန့ၣ်နီၤ ပှၤ အဝဲဒၣ်ကၠီၤပံၣ်ချ့အပၢ်ဖဲအတၢ်ကွၢ်ဖိတဂၤ ဖါတံၢ်ယွၤဖိန့ၣ်နီၤ လဲၤထီၣ်ကွၢ်သီခါ လဲၤမံလၢဖုသီခါဖၠၣ်ဟးက့ၤဘျီဒီး ထံၣ်ဝဲဒၣ်လၢအတၢ်သူၣ်ထီၣ်တဖျၢၣ်န့ၣ်ပူၤန့ၣ် လၢပှၤသံတဂၤဒီး ကွၢ်ဝဲဒၣ်ဒီး ကိာ်ဘိအီၤဒီးလီၤပှီၤ အသးနၢပှၢ်ဘ့ၣ်အီၤဒီးဘျိး တၢ်ကွၢ်ဝဲဒၣ်ဒီတဂၤဒီး ဖဲန့ၣ်ခါဘျီဒီး ဝဲအဝဲတဲကွၢ်ဝဲဒၣ်ဒီး တသ့ၣ်ညါဝဲဒၣ်က့ဘၣ်နီၤ တမ့ၢ်ဖဲပှၤဖဲတဝီပူၤက့ဘၣ်. တၢ်ဃိသတးန့ၣ်ဒီး ဖါတံၢ်ဝဲဒၣ် ကၠီၤပံၣ်ချ့အပၢ်န့ၣ်နီၤ စံၣ်လီၤဝဲဒၣ်လၢတဝီပူၤဘျီဒီး လဲၤစံၣ်တဲကျၢၤဝဲဒၣ်တဝီသးပှၢ်န့ၣ် လဲၤတဲဝဲဒၣ်တဝီသးပှၢ်ဘျီဒီး တဲဝဲဒၣ် တဝီသးပှၢ်ကး အဘၣ်လဲၣ်နၤ, နၤ တဝီသးပှၢ်ဧၢ, တၢ်တနံၤညါအံၤဒီး ယလဲၤလၢသီခါဖၠၣ် ယဟဲက့ၤတုၤဒီး ယထံၣ်မးလၢတၢ်သူၣ်ထီၣ်ဖဲယၤဒီး ယဖိခွါမ့ၢ်အလီၢ်တတီၤန့ၣ် လၢပှၤတဂၤအံၤအသံဟီဒီး အသံန့ၣ်နီၤ ဘၣ်ဒိဘၣ်ထံးဒီတဂၤသံန့ၣ်နၤ မ့ၢ်မနုၤဒုးမၤသံအီၤလဲၣ်လၢယတယာ်တဘၣ်က့ဘၣ်နၤ. ဒီးမတဂၤမၤသံဒီး သုတသ့ၣ်ညါအီၤ ဒီးမနုၤဂ့ၤနတအိၣ်လၢနတၢ်လီၢ်, ယတအိၣ်လၢယတၢ်လီၢ်ဘၣ်. တၢ်ဒ်သိးဖုသီခါအိၣ်တဆူၣ်ဘၣ်ဘျီဒီး ယလဲၤထီၣ်ကွၢ်ဖုသီခါလၢဖၠၣ်လီၤဒီး ယမ့ၢ်တီၢ်လိၤကဲကဲန့ၣ်မး. ဒီး ဖဲန့ၣ်တခါဒီး ပှၢ်အဝဲသ့ၣ်ကိးဖှိၣ်အသးလၢဝးတဝီဖိလၢ ဘၣ်ထွဲလိာ်သးလၢတဝီ ပကတဲမ့ၢ်သိး သူၣ်က့သးပှၢ် သူၣ်က့သးပှၢ်လၢဘၣ် အမူဒါအိၣ်ဝဲဒၣ်လၢဘၣ်ကွၢ်ထွဲတဝီတဖၣ်န့ၣ်ဘျီဒီး လဲၤထီၣ်ဝဲဒၣ်လၢတၢ်သွၣ်ခိၣ်န့ၣ်နီၤ. လဲၤထီၣ်ဝဲဒၣ်တၢ်သွၣ်ခိၣ်ဘျီဒီး ကွၢ်ထံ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 ဘျီဒီး တဝီသးပှၢ်တဲဝဲဒၣ်ဒီး ပှၢ်တဂၤအံၤဒီးမတဂၤလဲၣ်နၤ မ့ၢ်အအိၣ်တဝီလိၤဆူလဲၣ်, တထံၣ်ဘၣ်အီၤလၢတဝီတဖျၢၣ်အပူၤနီတဘျီဘျီဒီး ပှၢ်နၤကွၢ်ယၤကွၢ်နၤကွၢ်ယၤကွၢ်ဘၣ်တသ့ၣ်ညါနီတဂၤဘၣ်ဘျီဒီး အသံတၢ်တခါအံၤဒီး အပိၢ်စၢ်ဟဲဒ်သိးဖဲ ပှၤသံဖဲပတဝီပူၤက့, မ့ၢ်ဝံၤဘျီဒီး ယတၢ်ဝးပၠးအသးန့ၣ် ပှၢ်လီၢ်န့ၣ် အိၣ်ပၠးလၢစုမ့ၣ်လဲၤလဲၤဒီး လၢကပၤဒီး အိၣ်လၢပဲပျိၢ်တခိၣ် ဒီးလ့န့ၣ်ကုာ်တကုာ်, ဖဲန့ၣ်ခါန့ၣ်မးဒီး ပှၢ်အိၣ်တကၠိဖိဘျီဒုန့ၣ်ဒီး ဒ်သိးတဝီသးပှၢ်မၢလီၤဝဲဒၣ်ပှၤတဂၤလၢအဝဲဖဲ ဖါဆၢၣ်ဖိသံ ဘၣ်လဲၤတဲကျၢမိၤဆိဖါတိၤစု ပှၤတဂၤန့ၣ်ဟဲတုၤက့လီၤနၤ. အဝဲဟဲတုၤဘျီဒီး ကွၢ်ထံဝဲဒၣ်ဘျီဒီး ပှၤတဂၤအံၤယသ့ၣ်ညါအီၤဝဲဧါနၤ. ဒီးတဝီသးပှၢ်တဲဒီး နသ့ၣ်ညါအီၤအိၣ်တဝီဖဲလဲၣ်နၤ. အဝဲအိၣ်တဝီဒၣ်ဟီလၢ ထံဖိလီၤတဝီန့ၣ် လၢထံဖိလီၤတဝီန့ၣ်, ယ့ ဒီးထံဖိလီၤတဝီဒီး အကဲမတဂၤဒီးလဲၣ်. ဒီးတၢ်တဂၤအံၤအကဲမိၤဆိယါနီၤ, ကဲဝဲဒၣ်မိၤဆိဖါတိၤစုမးအံၤ နထံၣ်အံၤအစုနၢတိၤပၠးတဘိ. အိ မ့ၢ်မ့ၢ်မ့ၢ် မ့ၢ်ကဲန့ၣ် ပှၤစုနၢတိၤဒုး အိၣ်ပှၤတဂၤအံၤလီၤနၤ, ဖဲတဝီတဖျၢၣ်န့ၣ်ဒုး ကဘၣ်မ့ၢ်သုတဲန့ၣ်ဘၣ်လီၤတံၢ်လီၤ. ဖဲန့ၣ်ခါန့ၣ်မးဒီး ကဲကဲကဲ တဝီသးပှၢ်တဲဝဲဒၣ် သုဆိကမိၣ်မ့ၢ်ထံဧါ တၢ်ဂ့ၢ်တခါအံၤမတၤကမၤသံလဲၣ်နၤ. ဖဲန့ၣ်ခါန့ၣ်မးဒီး ပှၢ်တကၠိဘျီန့ၣ်နၤ ကၠီၤပံၣ်ချ့နာ်က့ဟဲက့ၤတုၤက့လီၤ, လဲၤဖဲလဲၣ်က့ၤဖဲလဲၣ်ဒုးတယာ်တဘၣ်က့ဘၣ်. အတၢ်ဟဲက့ၤတုၤဘျီန့ၣ်ဒီး တဝီသးပှၢ်ဒီးတဲဝဲဒၣ် တၢ်သံဝဲဒုး အသံတၢ်အံၤအပိၢ်စၢ်လီၤဆီတစဲးဖိလီၤ. မ့ၢ်ဘၣ်တဲဒုး ဘၣ်ဒီလီၤဃာ်ဒ်သိးလၢပတဝီဖိသံလၢညါဒၣ် ပှၤတဝီဖိသံက့. အဃိသတးန့ၣ်ဒုး ဒ်သိးပဆိကမိၣ်အသိးလၢနၤ ဝဲန့ၣ်ဒုးဖါတံၢ်ယွၤဖိ ပှၤတဖၣ်အံၤအသံဒုး ကဘၣ်မ့ၢ်နဖိခွါကၠီၤပံၣ်ချ့အဃိလီၤနၤ. သုတဲကဲန့ၣ်ဘၣ်ဝဲလဲၣ် ဒီးယဖိခွါဒီးအိၣ်အ့စ့လီၤဒီး, ဒီးအိၣ်အ့စ့န့ၣ်မ့ၢ်လံ ဒ်သိးပှၤသံလၢညါတဖၣ်န့ၣ်န့ၣ် တချုးသံဘၣ်န့ၣ်ထံၣ်လိာ်သးဒီးနဖိခွါကိးဂၤဒဲးလီၤ. နဖိခွါတဲအီၤလၢအဝဲသ့ၣ်န့ၣ် ဟးထီၣ်ဟးလီၤတဂ့ၤ, မုၢ်မ့ၢ်ဟါန့ၣ်စံၣ်လီၤလၢဒီးကျီဒ့တဂ့ၤ, တယုၢ်တမီၢ်ဒီးအဝဲသ့ၣ်သံ. တၢ်ဃိသတးန့ၣ် ပှၤသံသ့ၣ်တဖၣ်ဒီး ကဘၣ်မ့ၢ်နဖိခွါတီတီလီၤ. မ့ၢ်သ့မ့ၢ်ဘၣ်ဒုးနၤ, နဖိခွါတဂၤဒုးနီၢ်ဟးအံၤလၢတဝီချၢနၤ, ဒုးအိၣ်ဖဲတဝီတဖျၢၣ်အံၤလၢၤတဂ့ၤ. ပှၤဖဲန့ၣ်ခါလီၤဒီး ပှၤတဝီဖိသ့ၣ်တဖၣ်န့ၣ်ဒီး တဲဝဲဒၣ်ကဲန့ၣ်က့ ကဘၣ်နီၢ်ဟးက့ၤကၠီၤပံၣ်ချ့, သုမ့ၢ်ဒုးအိၣ်ဖဲယုၢ်ဒုးပှၤတဝီဖိသံလၢာ်လီၤ. ဖဲန့ၣ်ဒုး ကၠီၤပံၣ်ချ့ဒီးတတဲနီတမံၤဘၣ်. တၢ်မုၢ်ခီန့ၣ် နီၢ်ဟးယဖိခွါန့ၣ် ယတတဲဘၣ်, လၢတၢ်သံတခါအံၤကဲထီၣ်သးနာ်က့ ယဖိခွါဒီးတအိၣ်လၢတၢ်သွၣ်ခိၣ်က့ဘၣ်. ဒီးနဖိခွါတအိၣ်လၢတၢ်သွၣ်ခိၣ်ဒီးအလဲၤဖဲလဲၣ်. ဒီးအိၣ်တနံၤဧါ ဖုသီခါဆိက့ဘျီဒီး ယလဲၤထီၣ်လၢဖၠၣ်န့ၣ် ယလဲၤကိးလၢယဖိခွါက့. လဲၤတုၤလၢန့ၣ်ဘျီဒီး ဖုသီခါဒီးတဲဝဲဒၣ်လၢ တဝီဃၣ်ဃၢၤန့ၣ်ပှၤမၤဘူၣ်, ပှၤဟဲဖံးယၤ, တၢ်ဃိသတးန့ၣ်ဒီး ဖုသီခါအိၣ်တဆူၣ်ဘၣ်လီၤ ဖုသီခါဒီးတလဲၤအီၣ်တၢ်ဘူၣ်ဘၣ်န့ၣ်, မၢလီၤဝဲဒၣ်လၢတဝီဖၠၣ်သးပှၢ်တဂၤဒီး ယဖိခွါကၠီၤပံၣ်ချ့န့ၣ် လဲၤအီၣ်တၢ်ဘူၣ်လၢတဝီဃၣ်ဃၢၤ. တၢ်ဃိသတးန့ၣ်ဒီး ယဲဒီးယအိၣ်ဒီးဖုသီခါလၢဖၠၣ်န့ၣ် ဒီတနၤကျၢၤ. အအံၤပှၤတဂၤအံၤအသံခါဒုး မ့ၢ်ဘၣ်တဲတီဒုးနၤ တဝီသးပှၢ်ဧၢ ပတအိၣ်လၢဝၤသွၣ်ခိၣ်နီတဂၤဂၤဘၣ်. မ့ၢ်ကဲန့ၣ်ယကစးစါနဖိခွါဒ်ဧါ. ဖဲန့ၣ်ခါမးဒီး တဝီသးပှၢ်စံးဝဲဒၣ် ကၠီၤပံၣ်ချ့, ဘၣ်လဲၣ်တံၢ် ဒ်သိးနပၢ်တဲန့ၣ်မ့ၢ်ဧါ, မနၤဂ့ၤသုတမံဖဲအံၤနီတဂၤဘၣ်န့ၣ်, အမ့ၢ်ပတမံဖဲအံၤနီတဂၤဘၣ်, ယဲဒၣ်ယလဲၤအီၣ်တၢ်ဘူၣ်လၢတဝီဃၣ်ဃၢၤ ယဟဲက့ၤတုၤဖဲမုၢ်ကူန့ၣ်လီၤ. သုတၢ်အံၤဒုးတမံၤဂ့ၤတမံၤဒုးမတၤဒုးလဲၣ်နၤ, တမံၤဂ့ၤတမံၤနၤပှၤ, အါတက့ၢ်ပှၤတဝီဖိတဲလၢနဖိခွါလီၤနၤ, ဖါတံၢ်ယွၤဖိဧၢနၤ, နကမၤကကလဲၣ်. ပှၤဖဲဝဲသ့ၣ်ငဲၤငါလိာ်သးလၢလၢဘၣ်လၢဘၣ်တခါန့ၣ်ဒီး ဖုသီခါနာ်က့ဟဲတုၤက့လီၤနၤ. ဖုသီခါနၢ်ဟူဝဲဒၣ်လၢပှၤသံအဃိသတးန့ၣ်ဒီး ဖုသီခါဟဲဂီၤမး. ဖုသီခါဟဲဘျီဒီး ဖုသီခါတဲဝဲဒၣ်တဝီသးပှၢ်န့ၣ်, တဝီသးပှၢ်ဧၢ, တဝီသးပှၢ်ဧၢ, တၢ်ကဲထီၣ်သးကဲအံၤန့ၣ် သုတဲလၢကၠီၤပံၣ်ချ့န့ၣ် မ့ၢ်သုထံၣ်လၢသုမဲာ်တဘျီဘျီက့ဧါ. မ့ၢ်နၤ ဖုသီခါဧၢ, ထံၣ်လၢတထံၣ်လၢမဲာ်ဘၣ်, တၢ်မုၢ်ခီဒုး အဝဲဒၣ်န့ၣ် ဘၣ်ဆဲးဘၣ်ကွၢ်တီတီနၤ, တၢ်တချုးပှၤသံဘၣ်န့ၣ် ပှၤထံၣ်ဆိဒီးကၠီၤပံၣ်ချ့, ကၠီၤပံၣ်ချ့တဲဝဲလၢ ဟးထီၣ်ဟးလီၤတဂ့ၤ, မုၢ်နၤန့ၣ်ဟးတဂ့ၤ, ဘျီဒီးမုၢ်နၤဟီဒီးပှၤသံ. အဃိသတးန့ၣ်ဒီး အဝဲဒၣ်နာ်က့ဒီး တၢ်တစ့တလ့ဘၣ်, ပဆိကမိၣ်လၢဘၣ်ဆဲးဘၣ်ကွၢ်ဝဲဒၣ်ဒီး ကၠီၤပံၣ်ချ့ယဲနၤ ဖုသီခါဧၢ. သုဆိကမိၣ်တၢ်ကဲန့ၣ်တဂ့ၤ နဟါ, ခုခု သုတသ့ၣ်ညါတၢ်လီၤတံၢ်လီၤဆဲးဘၣ် မ့ၢ်ယၤတမ့ၢ်အီၤဒီးသုတသ့ၣ်ညါဘၣ်. အဒိသုမ့ၢ်မၤဘၣ်ဖုးကၠီၤပံၣ်ချ့တၢ်တမံၤမံၤ, သုနီၢ်ဟးက့ၤကၠီၤပံၣ်ချ့တၢ်တမံၤမံၤ, ကၠီၤပံၣ်ချ့မ့ၢ်ဟးဘျီန့ၣ် သုဆိကမိၣ်လၢတၢ်သ့ၣ်တဖၣ်အံၤကဲထီၣ်သးတသ့လၢၤဘၣ်. မ့မ့ၢ်န့ၣ် ယတတဲတၢ်နီတမံၤဘၣ်, လၢခံန့ၣ် မ့တမ့ၢ်ဘၣ်န့ၣ် ကဘၣ်ဒိနၤလၢကၠီၤပံၣ်ချ့ယါနၤ. ဖ ဖဲန့ၣ်ခါန့ၣ်မးဒီး ပှၤတဝီသးပှၢ်သ့ၣ်ဒီး သီခါတဲအီၤလၢသ့သ့ဘၣ်ဘၣ်ဘျီဒီး အဝဲတတဲဝဲတၢ်နီတမံၤလၢၤက့ဘၣ်နီၤ. ပှၤတုၤလၢသီခါတဲဒၣ်သ့သ့ဘၣ်ဘၣ် တဝီသးပှၢ်ဒီးတဲတၢ်နီတမံၤလၢၤဘၣ်ဒီး တဝီသးပှၢ်န့ၣ်တဲထီၣ်က့ၤဝဲဒၣ် ကဲကဲကဲ, မ့ၢ်ဒ်န့ၣ် ပှၤသံတဂၤအံၤခူၣ်လီၤဒံးတက့ၢ်. ပာ်ဆိဝဲဒၣ်တသီခံသီ လၢပဃုသ့ၣ်ညါအဂ့ၢ်အကျိၤမ့ၢ်လီၤတံၢ် ပမ့ၢ်သ့ၣ်ညါတၢ်အဆၢလၢမတၤတဂၤမၤသံ မတၤတဂၤမၤသံမး ပကခူၣ်လီၤက့ၤအီၤ. ဖဲန့ၣ်ခါန့ၣ်မးဒီး ပှၤဝဲဒၣ် ပှၤလၢအလဲၤတဲကျၢၤမိၤဆိတဂၤန့ၣ် ပှၤတဝီဖိန့ၣ်တဲထီၣ်ဝဲဒၣ် တဝီသးပှၢ်, ပှၤတဂၤအံၤဒီး အဆွေမျိုးတအိၣ်နီတဂၤဂၤဘၣ်နၤ, ယဆိကမိၣ်ဒီး ပှၤလၢကအိးထီၣ်တၢ်ဂ့ၢ်တၢ်မူတမံၤမံၤဒုတအိၣ်ဘၣ်. အၢ ဒီးမ့ၢ်တအိၣ်ဘၣ်ဒီး ပာ်ဆိတသီခံသီယါ, ပှၤသံတဂၤဒီး ပာ်သၢသီဒုတူၢ်က့လီၤ. အဃိသတးန့ၣ်ဒီး သၢသီတီၢ်ပူၤမ့ၢ်တထံၣ်ပှၤဟဲနီတဂၤဘျီဒီး ခူၣ်လီၤက့ၤအီၤယါနီၤ. ဖဲန့ၣ်ခါဒီး တဝီသးပှၢ်ဒီးက့ၤနၤ, မ့မ့ၢ်လၢအဝဲဒၣ်ကၠီၤပံၣ်ချ့အီၤဒီး ဖုသီခါတဲအီၤ ကဲနၤ ကၠီၤပံၣ်ချ့ ဟဲထီၣ်ပၠးဖုခံလၢသီခါဖၠၣ်အံၤ ဟဲအိၣ်လၢဖၠၣ်အံၤနၤဝါ, အိၣ်ဖဲလဲၣ်တဂ့ၤ ပှၤတဝီဖိသ့ၣ်တဖၣ်အံၤ ကထံၣ်ကမၣ်ဒီးနၤဒီး. ဖဲန့ၣ်ခါဘျီဒီး ကၠီၤပံၣ်ချ့အီၤဒီး ပၠးထီၣ်ဝဲဒၣ်တဝီသးပှၢ်, တဝီသးပှၢ်လဲၤဖုသီခါခံဘျီဒီး လဲၤထီၣ်အိၣ်ဝဲဒၣ်လၢဖၠၣ်န့ၣ်လီၤနီၤ. ဝဲလဲၤအိၣ်လၢဖၠၣ်နာ်က့ လဲၤအိၣ်ဝဲတမုာ်က့ဘၣ်, တၢ်ဘၣ်သးအိၣ်ဝဲဒၣ်လၢအပၢ်ဖဲ အတၢ်ကွၢ်ဖိတဂၤက့, တၢ်စးလၢနီၢ်ဆံးခါဒီး တၢ်ကွၢ်ဒိၣ်အီၤဘျီဒုဒီး လီၤဖးလၢဝဲဒၣ်တမုာ်က့ဘၣ်. တၢ်မုာ်ခီဒီး ဖုသီခါကွၢ်ဝဲဒၣ်ဒီး ဖုသီခါနၢ်ပၢၢ်လီၤဒီး တချုးလၢပှၤခူၣ်လီၤဝဲဒၣ်မိၤဆိ ဖးတိၤစုဘၣ်န့ၣ်နီၤ, ပှၤပာ်အီၤသၢသီပှဲၤထီၣ်ဘျီန့ၣ်နီၤ, ကၠီၤပံၣ်ချ့အီၤဒီး ဟဲက့ၤအိၣ်ဒီးဒီးအပၢ်ဒီးန့ၣ်လီၤနီၤ. သၢသီပှဲၤထီၣ်ဘျီန့ၣ်ဒီး ပှၤတဝီသးပှၢ်ဒီး ပှၤတဝီဖိသ့ၣ်တဖၣ်န့ၣ် ဟဲထီၣ်ဘျီဒီး တဲဝဲဒၣ် ကၠီၤပံၣ်ချ့အပၢ်န့ၣ်နီၤ, ပှၤနၤ, ပှၤသံကၠိၣ်တကၠိၣ်ဒီး တထံၣ်ပှၤဟဲနီတဂၤဘၣ်အဃိသတးန့ၣ် ခူၣ်လီၤက့ၤအီၤနၤ. ဖဲန့ၣ်ခါဘျီဒီး ပှၤဖဲအဝဲဒၣ် ကၠီၤပံၣ်ချ့အပၢ်ခူၣ်လီၤဝဲဒၣ်တၢ်ပူၤအခါန့ၣ်နၤ, တဝီသးပှၢ်ဒီးပှၤတဝီဖိလၢဃၣ်ဃၢၤသ့ၣ်တဖၣ်န့ၣ်ဒီး ကွၢ်ဃီၤဒၣ်လၢအဝဲသ့ၣ်ဒီဖိပၢ်ခံဂၤန့ၣ်အိၣ်ဘျီန့ၣ်နီၤ, တဲတကိးဒၣ်ပတုာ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 ်နၤ, တဲဝဲမနုၤဒုမနုၤဒု ပှၤတတဲဝဲတဒိၣ်က့ဘၣ်. တၢ်မုာ်ခီဒီး မ့မ့ၢ်လၢကၠီၤပံၣ်ချ့ဒီးအပၢ်အီၤဒုဒီး ဃၣ်အီၤလီၢ်ခံဒီး မ့ၢ်ကွၢ်ဃီၤဒၣ်လၢတဝီသးပှၢ်အိၣ်, တဝီသးပှၢ်သ့ၣ်တၢ်ခိၣ်ဟိးမဲာ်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 ဒီး အဝဲသ့ၣ်မဲာ်သၣ်ချ့လိၤလၢအအိၣ်ဘျီန့ၣ်နီၤ, လၢအသးဝဲဒုဒီးအီၤ တဝီသးပှၢ်သ့ၣ်ဒုကဘၣ်တဲအီၣ်ပဂ့ၢ်တၢ်အီၤမုၢ်နၤ. ဘၣ်ဆၣ်ဒီဖိပၢ်ခံဂၤန့ၣ်ဒု မၤခူၣ်လီၤဝဲဒၣ်ပှၤကၠိၣ်တကၠိၣ်န့ၣ်နီၤ, ခူၣ်လီၤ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 ဝံၤဘျီဒုန့ၣ်ဒီး ပှၤ တုၤလၢခံဘျီဒီး တဝီသးပှၢ်အီၤဒီးက့ၤနီၤ, တုၤလၢမုၢ်ဟါတနၤဘျီန့ၣ်နၤ ပှၤ ကၠီၤပံၣ်ချ့န့ၣ်နၤ, မုၢ်နၤခီဘျီဒီး အဝဲမံဝဲတန့ၢ်က့ဘၣ်. အဝဲမံဝဲတန့ၢ်ဘၣ်ဘျီဒီး ကွၢ်ဝဲဒၣ်လၢအပၢ်ဒီးအတၢ်မံနီၤ, မံဝဲတန့ၢ်ဘၣ်ဘျီဒီး စံၣ်လီၤဝဲဒၣ်လၢ ဒီးကီၤလၤဒ့ လၢတၢ်သူၣ်ထီၣ်ဖျၢၣ်န့ၣ်အဖီလာ်န့ၣ်, စံၣ်လီၤဘျီဒီး လဲၤဝဲဒၣ်လၢပှၤပူၤကျါန့ၣ်နီၤ, ဟးစၢ်တၢ်ဟးကွၢ်တၢ်ဃဲ ဃဲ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 ဘျီဒီး လဲၤတုၤဝဲဒၣ်လၢသ့ၣ်တခိၣ်ခီၣ်ထံးဘျီန့ၣ်နၤ, အဝဲထံၣ်ဝဲဒၣ်လၢ တၢ်ဝါဝါတဒုနၤ, အတၢ်အိၣ်ဝဲဒၣ်လၢသ့ၣ်ခီၣ်ထံးန့ၣ်, တုၤမ့ၢ်အီၤဒီး ပာ်ထီၣ်ပာ်ထီၣ်ကဲဝဲဒၣ်တဒုဃီဖဲအမၤသံမိၤဆိဖးတိၤစုန့ၣ်လီၤနီၤ. တုၤလၢဟဲဃီၤတုၤဖဲန့ၣ်ဘျီဒီး အဝဲထံၣ်ဝဲဒၣ်ကၠီၤပံၣ်ချ့ဘျီဒီး ကိးဝဲဒၣ် ဖိခွါ ဘျီဒီးကၠီၤပံၣ်ချ့ကွၢ်ဝဲဒၣ်လၢအအိၣ်လီၤဒီး ကၠီၤပံၣ်ချ့တဲဝဲဒၣ် အၢ နဟဲဒီးလံနၤ, ယတဲနၤဟဲဖဲဖဲတဂ့ၤဒီး, ဒီးဖိခွါဧၢနၤ ပၢ်နာ်ဂ့ၤဒီး ပၢ်အဲၣ်ဒိးထံၣ်နၤက့ၤ, အါ ကွၢ်ယၤလၢပၢ်တဂ့ၤ ကွၢ်ယၤလၢပၢ်တဂ့ၤ, ယၤန့ၣ်ယတအဲၣ်ပှၤလၢအမၤသံပှၤကညီဘၣ်, အအံၤခဲခါအံၤ ဖဲပှၤသွၣ်ခိၣ်မၤဟါတဟါန့ၣ် ပှၤသံတဂၤန့ၣ် နမၤသံလီၤတမ့ၢ်ဧါ. အါ ယမၤသံတမ့ၢ်ဘၣ်, မ့ၢ်ဘၣ်တဲတတီန့ၣ်နီၤ, ပၢ်မၢလီၤဝဲဒၣ်လၢပၢ်ပျဲၢ်အီၤ, ဒ်သိး အိၣ်တနံၤန့ၣ် ပၢ်တူၢ်ဘၣ်တၢ်ဒ်သိးလၢနၤန့ၣ် နကလီၤဘၣ်တၢ်ကီတၢ်ခဲ, တၢ်ဃိသတးန့ၣ်ဒီး ပၢ်မၢဝဲဒၣ်ပၢ်ပျဲၢ်တဂၤ ဟဲလီၤအိၣ်ခိးကွၢ်နၤမး. အါ ယဲယတဘၣ်တၢ်နီတမံၤဘၣ်, လၢခံန့ၣ်ဟဲမၤယဲယဲန့ၣ်တဂ့ၤ, အံၤပှၤတဝီဖိသံသ့ၣ်တဖၣ်န့ၣ် ပှၤဆိကမိၣ်လၢယၤလၢာ်ကၠီပျီလံ. ဖိခွါဧၢ, ဖိခွါဧၢ, နတအဲၣ်လၢပၢ်ဟဲလၢနကပၤဘၣ်နာ်ဂ့ၤနီၤ, နနီၣ်က့ၤပၢ်နသးတတိၤဘၣ်တမ့ၢ်ဧါ. ယနီၣ်က့ၤနၤဒ်ယသးတတိၤဘၣ်, တၢ်မုာ်ခီဒ်န့ၣ်ဒီး ဝံသးစူၤလီၤဟဲလၢာ်တဂ့ၤ. နမ့ၢ်ဟဲန့ၣ်နီၤ ယဲဒၣ်ယတၢ်ပျံၤတၢ်ဖုးတၢ်ဘၣ်ယိၣ်သ့ၣ်မနၤအါထီၣ်မးမးလီၤ. ဝဲယဝဲတဲသကိးဒၣ်တၢ်ကၠိဖိလီၤဒီး ပှၤထွံၣ်မံၤဒုန့ၣ်အတၢ်က့ၤက့လီၤနၤ. အတၢ်က့ၤဘျီဒီး ကၠီၤပံၣ်ချ့အီၤဒီး ဟဲက့ၤကဒါလၢ အပၢ်ဖဲအတၢ်ကွၢ်ဖိတအိၣ်တဂၤန့ၣ်အိၣ်န့ၣ်, ဟဲက့ၤဘျီဒီး ပှၤသူၣ်တမုာ်သးတမုာ်နၤ, ဟဲက့ၤဘျီဒီး မံနီၤဝဲဒၣ်ဖဲအပၢ်ကပၤန့ၣ်နီၤ, မံနီၤဝဲဒၣ်လၢအပၢ်ကပၤလီၤဒီး ဒီထီၣ်စုလၢအခိၣ်ထံန့ၣ်နၤ. ဘၣ်မနုၤဃိယၤတဂၤအံၤနီၤ ယဘၣ်ကဲထီၣ်လၢထွံၣ်မံၤတဒုအံၤအဖိလဲၣ်နီၤ. အဝဲဆိကမိၣ်ဆိကမိၣ်ဆိကမိၣ်လီၤဒီး အဝဲက့ၤဆိကမိၣ်က့ၤဝဲဒၣ်လၢအပူၤကွံာ် ဖဲအသးနံၣ်အိၣ်ဝဲဒၣ်အနံၣ် 10 အခါန့ၣ်လီၤနီၤ. အဝဲက့ၤဆိကမိၣ်ဝဲဒၣ်ဒ်သိးလၢ အပူၤကွံာ်အနံၣ် အဝဲဒၣ်အသးနံၣ်အိၣ်အနံၣ် 10 ခါန့ၣ်နီၤ အဝဲမံလၢပှၤသွၣ်ခိၣ်ဒီးအပၢ်တဂၤအံၤက့လီၤ. ဒ်သိးမုၢ်ဆါမုၢ်ဆါလီၤဒီး အပၢ်န့ၣ်တဲဝဲဒၣ် ဖိခွါဧၢ, ပၢ်ကလဲၤပှ့ၤဒၣ်လၢတဝီပူၤလၢတၢ်လိၣ်တၢ်လိၣ်နီၤ, နန့ၣ်အိၣ်ဒီးလဲၤနီၢ်လိၣ်တဂ့ၤ. အီ အၢ ပၢ်. ဖဲန့ၣ်ခါဘျီဒုဒီး ပှၤအိၣ်ခိးဝဲဒၣ်အပၢ်န့ၣ် အပၢ်လဲၤပှ့ၤဒၣ်လၢတဝီဝံၤဟးက့ၤထီၣ်, ပကတဲမးဒ်သိးအီၣ်မ့ၤအီထံဝံၤဘျီဒီး အိၣ်ဝဲဒၣ်တၢ်တနံၤန့ၣ်ဒီဖိပၢ်ဒီးတုၤဒီးလၢမုၢ်ဟါဘျီန့ၣ်နၤ ပှၤအပၢ်န့ၣ်မံနီၤ, မ့မ့ၢ်လၢကၠီၤပံၣ်ချ့န့ၣ်နီၤ ဖဲန့ၣ်အခါအသးနံၣ်အိၣ် 10 လီၤ. မံဝဲတန့ၢ်ဘၣ်, မံဝဲတန့ၢ်ဘၣ်ဘျီဒုန့ၣ်ဒီး ပှၤအဝဲစံၣ်လီၤဝဲဒၣ်လၢ တၢ်သူၣ်ထီၣ်တဖျၢၣ်န့ၣ် အကီၤလၤဒ့န့ၣ်နီၤ, စံၣ်လီၤဘျီဒုန့ၣ်ဒီး လၢကပီၤပၠးပံၣ်လ့ပံၣ်လ့ဘျီဒီး အဝဲမၤဝဲဒၣ်လၢဒးမံတဖျၢၣ်က့နီၤ, ဆိကမိၣ်ဝဲဒၣ်သးကဟးဃုလ့အီၣ်ဒ့ၣ်တထံၣ်ဧါ, ဒ်သိးအီၣ်မ့ၤဒီးတၢ်တအိၣ်နီတမံၤက့ဘၣ်ယါ, မံတန့ၢ်ဘၣ်ကဲဒီး ကဟးဃုလ့အီၣ်ဒ့ၣ်လံ, ဝဲဟးဃုလ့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 အီၣ်ဒီး တထံၣ်ဒ့ၣ်ဒီး ထံၣ်ဝဲဒၣ်လၢတကံၤဝံၤနၤဧၢ, မုၢ်နၤအီၤတကံၤဂဲၤထၢၣ်ကိးညါ ကံကံကါကါ ကံကံကါကါဘျီဒီး ဘၣ်ပှဲၤ ကဃုမၤလၢတကံၤနီတကၠီၣ်ဧါနၤ, အဝဲက့ၤဟံးန့ၢ်ထံဘျီဒုန့ၣ်နီၤ, မၤဝဲဒၣ်လၢခယါဒၢပူၤန့ၣ် ဘိလီၤဝဲဒၣ်ဒီးထံပှဲၤပှဲၤဘျီဒုန့ၣ်နီၤ, အဝဲဟးကွၢ်ဝဲဒၣ်လၢတကံၤသ့ၣ်တဖၣ်န့ၣ် တၢ်မုၢ်နၤခီန့ၣ် အဝဲသ့ၣ်ဟဲထီၣ်ဃုအီၣ်ဆၣ်ဧါနီၤ, ထံၣ်ဝဲဒၣ်တကံၤအပူၤတပူၤဘျီဒီး လူလီၤဝဲဒၣ်လၢထံနီၤ, လူလီၤဝဲဒၣ်ဒီးထံဘျီဒီး တကံၤမိၢ်ပှၢ်ဟဲထီၣ်လီၤဒီး ဖီၣ်န့ၢ်ဝဲဒၣ်တကံၤဘျီဒီး ပၢနုာ်ဝဲဒၣ်လၢဘူပူၤဃဲ လၢစပြဲးဘူလၢအဒိၣ်တစါန့ၣ် ဟးဃုမၤဝဲဒၣ်ကဲန့ၣ် မၤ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 ဒီး အတၢ်န့ၢ်ဝဲဒၣ်ဒီဒူၣ်က့လီၤနၤ, အဝဲလဲၤတဆီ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 ဘျီဒီး ပှၢ်အဝဲဒၣ်န့ၣ် အလဲၤနၤန့ၣ် ဖးယံာ်ညါက့နီၤ, တၢ်ဟးဃုကွၢ်ဝဲဒၣ်လၢမုၢ်နၤအီၤပၠးကဲန့ၣ်လီၤဒီး အဝဲလဲၤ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 လီၤဒီး အဘူန့ၣ်နၤ ဘၣ်ဘိကပှဲၤက့အီၤနၤ, တၢ်မုၢ်ခီဒီး ပှဲၤနၣ်ရံၣ်ပှဲၤနၣ်ဖီဒီး တအဲၣ်တဘၣ်က့ဘၣ်နီၤ, အဝဲလဲၤဟါန့ၣ် လဲၤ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 တုၤလၢ အဝဲတထံၣ်လၢၤဝဲဒၣ်တကံၤအဝံၤလၢၤဘၣ်ဘျီန့ၣ်နီၤ, တၢ်တတီၤဒီးတကံၤဝံၤတအိၣ်လဲၣ်နၤ, ဖဲန့ၣ်ခါန့ၣ်မးဒီး အဝဲမိၢ်ထီၣ်ကိးဟးဃုကွၢ်ထီၣ်ဘျီဒီး ယဟဲဒၣ်အံၤတုၤလၢပှၢ်ဖးဒိၣ်ပူၤလံမုၢ်, ကစၢ်ကစၢ်ကစၢ်, ယပၢ်ဂဲၤထၢၣ်မ့ၢ်တထံၣ်ယၤဘၣ်ဒုးနၤ ကသူၣ်ကိၢ်သးဂီၤတၢ်လၢယဃိနၤ, ဖဲန့ၣ်ခါန့ၣ်မးဒီးပှၢ် အဝဲထွဲထီၣ်ခီၣ်ဘျံးအလီၢ်ခံကဟးက့ၤဒီး နၢ်ဟူဝဲဒၣ်လၢပှၢ်မုၢ်ပှၢ်ပူၤန့ၣ်နၤ တၢ်ကိးသီၣ်ဃူဃူဃါဃါဃူဃူဃါဃါဃါဒ်သိးတၢ်အ့ၣ်လိာ်သးတဆၢနၤဧၢ, မ့ၢ်ဘျီဒီးတၢ်ကိး အကလုၢ်န့ၣ်သီၣ်လီၤဆီခံမံၤနီၤ အဝဲတမံၤန့ၣ်လီၤဃးဒ်သိးထွံၣ်လူၤအ့ၣ်လိာ်သးလီၤ, လၢအဝဲတမံၤဒီးအကလုၢ်သီၣ်လီၤဃးလၢပှၤကညီ ဖဲန့ၣ်ခါန့ၣ်မးဒီး ဆိကမိၣ်ဝဲမနုၤဒုဒီးလဲၣ်နၤ အဝဲလဲၤကွၢ်ဝဲဒၣ်န့ၣ်နီၤ, အဝဲလဲၤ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 တုၤလၢတၢ်လီၢ်တတီၤဘျီဒီး တနၢ်ဟူဝဲဒၣ်ထွံၣ်တဖၣ်န့ၣ်ကိးတၢ်သီၣ်လၢၤဘၣ်နၤ, ဖဲန့ၣ်ခါဒီးအဝဲလဲၤလ့လၢဒၣ်မံဘျီန့ၣ်နီၤ ထံၣ်ဝဲဒၣ်လၢပှၤကညီတဂၤဟီနၤဧၢ, အဝဲထံၣ်ဝဲဒၣ်လၢပှၤကညီတဂၤဘျီဒီး ထွံၣ်သ့ၣ်တဖၣ်န့ၣ်အ့ၣ်သံပှၤကညီဧါသုနၤ, ပှၢ်တကၠိဘျီဒုန့ၣ်ဒီး အဝဲလဲၤခွဲးကွၢ်ပှၤကညီတဂၤန့ၣ်ဒီးခီၣ်န့ၣ် ပှၤကညီဒ်အညါကပှၤန့ၢ်အီၤတစဲးဖိ, ဖဲန့ၣ်ခါန့ၣ်မးဒီး အဝဲခွဲးကွၢ်ဝဲဒၣ်ကြဲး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 , နမၤပ့ၤဧါ နမၤပ့ၤဧါ နဘၣ်တၢ်တမံၤမံၤဧါ, ဘျီဒီးပှၤကညီဖဲအတၢ်လီၤဃံၤဘၣ်ဒီးထွံၣ်လူၤအ့ၣ်အီၤမုၢ်တဂၤန့ၣ်ဧါဒုနီၤ အတၢ်ကွၢ်ဃီၤတၢ်လၢအအိၣ်ဘျီဒီး နၤလီၤမၢ်နီၤ, နၤလီၤမၢ်, ဖဲန့ၣ်ခါန့ၣ်မးဒီး ပှၢ်အဝဲတူၢ်ဘၣ်ဝဲဒၣ်သိးအမဲာ်သၣ်ချံန့ၣ်နီၤ ဟဲကပီၤထီၣ်မးလၢလါကၠီကလး ကၠီပံၣ်ချ့န့ၣ်, အတူၢ်ဘၣ်ဝဲဒၣ်ဒ်သိးအမဲာ်သၣ်ချံကပီၤထီၣ်လါကၠီကလးဘျီဒီး အဝဲကွၢ်ဃီၤတၢ်လၢပှၤလီၤဃံၤတဂၤန့ၣ်အိၣ်ဘျီဒီး ပှၤလီၤဃံၤတဂၤနာ်က့နီၤ အမဲာ်သၣ်ချံန့ၣ်ဟဲကပီၤထီၣ်မးလၢဂီၤကၠီကလး, တကၠိလီၤဒီး အဝဲသ့ၣ်မဲာ်သၣ်ချံခံဖျၢၣ်န့ၣ် ကွၢ်ထံလိာ်သး လွံၢ်ဖျၢၣ်န့ၣ် ကွၢ်ထံလိာ်သးဘျီန့ၣ်နီၤ, မဲာ်သၣ်ချံဂီၤဂီၤခံဖျၢၣ်န့ၣ်နီၤ ဖဲပှၤတဂၤန့ၣ်အိၣ်န့ၣ် အတၢ်ယူၤထီၣ်ဘျီန့ၣ်နီၤ, ဟဲဖျိးနုာ်ဝဲဒၣ်လၢ ကၠီပံၣ်ချ့ အမဲာ်ချံပူၤန့ၣ်ပျူၤလၢဘျီဒီး ခံခါန့ၣ်ပာ်ဖှိၣ်ထီၣ်လိာ်သးဘျီဒီး ကဲထီၣ်ဝဲဒၣ်ဂီၤတက့လါတက့န့ၣ်နီၤ, ဖဲန့ၣ်ခါဘျီဒီး ပှၤတဂၤန့ၣ်ဒီးသံဝဲဒၣ်န့ၣ်, တုၤလၢပှၤတဂၤန့ၣ်သံဘျီဒီး ပှၢ်ကၠီပံၣ်ချ့တူၢ်ဘၣ်တၢ်ဒ်သိး တၢ်မဲာ်သၣ်ချံတခါကလဲၣ်နၤ, မုၢ်နၤတၢ်ခံးဒီး ဖဲမုၢ်ယဟဲဒီး ယဟဲလၢဒၣ်မံဒီး ခဲခါအံၤဒီး ယမဲာ်သၣ်ချံခါကွၢ်တၢ်တလိၣ်ဒၣ်မံဒီး ကွၢ်တၢ်ဖျိမးသၢတဘူးဒီး ကတဲမးသိး အဝဲအိၣ်ဝဲဒၣ်လၢပှၢ်ပူၤန့ၣ်နီၤ အဝဲကွၢ်ကၠိလၢအပၢ်မံဒဲန့ၣ် ကွၢ်ကၠိဝဲဖျါနၤ, ဒီးယမဲာ်သၣ်ချံတခါကလဲၣ်နၤ, ပှၢ်ဘျီဒီး အဝဲထွဲထီၣ်ခီၣ်ဘျီဒီး ဟဲက့ၤဝဲဒၣ်န့ၣ်နီၤ, ဖဲအဟဲက့ၤဘျီန့ၣ်နၤ ပှၢ်ထွံၣ်မံၤဖးဒိၣ်တဒုဟဲဝဲဒၣ်ဖဲ ပှၤသံတဂၤန့ၣ်ဃၢၤထံးဘျီန့ၣ်နီၤ, ကွၢ်ထွဲဝဲဒၣ်ကၠီပံၣ်ချ့ခံဘျီဒီး အကျဲၤကျါလီၤခိၣ်တဲာ်တဲာ်တဲာ် ဒ်သိးအဝဲအသူၣ်မုာ်သးမုာ်မးနီၤ, ဒ်သိးအခီပညီအဖိခွါအဝံအကလၤန့ၣ် လဲၤဝဲနုာ်လၢအဒွဲပူၤလံမးနီၤ, တၢ်ဃိသးန့ၣ်ဒီး ဖဲမုၢ်က ကၠီပံၣ်ချ့လဲၤလၢပှၤသွၣ်ခိၣ်သ့ၣ်ခီၣ်ထံးလီၤဒီး ထံၣ်ဝဲဒၣ်လၢထွံၣ်မံၤလီၤဒီး ထွံၣ်မံၤတနွံန့ၣ်ကိးလၢဖိခွါန့ၣ်မးနီၤ, အဂ့ၢ်ကျိၤန့ၣ်ကဲထီၣ်သးဒ်န့ၣ်, ပှၢ်တုၤလၢကၠီပံၣ်ချ့နီၤ တၢ်မဲာ်သၣ်ချံဂီၤဂီၤလဲၤဝဲနုာ်လၢအမဲာ်သၣ်ချံဂီၤဝံၤဘျီန့ၣ်နီၤ အဝဲဟဲက့ၤတုၤလၢအဒဲဘျီန့ၣ်နီၤ ပှၢ် မံဝဲတန့ၢ်ဘၣ်နၤ, မ့ၢ်လီၤဒီး အဝဲဟးကွၢ်တၢ်သ့ၣ်မနုၤန့ၣ် ကွၢ်တၢ်ဖျါယံာ်မး, ကွၢ်ကၠိလီၤဖဲ အဝဲအိၣ်တၢ်သူၣ်ထီၣ်တဖျၢၣ်န့ၣ်အပူၤန့ၣ် ကွၢ်ဃီၤလၢပှၢ်ပူၤန့ၣ် အဝဲကွၢ်တၢ်ဖျိတဘိးဘၣ်, ဒ်သိးထံၣ်ဝဲဒၣ်တၤဟိတၤဃီၤ အိၣ်ဖဲလဲၣ်အိၣ်ဖဲလဲၣ် အဝဲထံၣ်ဝဲဒီးလၢာ်ကၠီပျီ, ကွၢ်ဒီးလၢတဝီပူၤသ့ၣ် ဝ့ၢ် ကွၢ်လီၤဝဲဖျါလၢာ်ကၠီပျီ, အိၣ်လၢပှၤသွၣ်ခိၣ်န့ၣ် ကွၢ်ဝဲဒၣ်လၢတဝီပူၤဒီးကွၢ်ဖျါ, ကွၢ်တၢ်သ့ၣ်မနုၤဖျါယံာ်မးနၤဧၢ, ဘျီဒီးတူၢ်ဘၣ်ဒၣ်သိးအဝဲမံတန့ၢ်ဘၣ်န့ၣ်နီၤ အဝဲဟိကူင့ၤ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 လၢအပၢ်ကပၤန့ၣ်နီၤ, လၢမုၢ်ဟဲထီၣ်မးဒီး ပှၢ်အဝဲမံန့ၢ်ဝဲဒၣ်ဖဲန့ၣ်တယိာ်န့ၣ်လီၤနီၤ, မံဝဲဒၣ်န့ၢ်ဖဲန့ၣ်တယိာ်ဘျီဒီး အပၢ်အီၤဒီးဂဲၤထၢၣ်ပီအီၣ်တ့ၤအီၣ်တၢ်ဘျီဒီး တုၤလၢမ့ၢ်မံဘျီဒီး အဝဲဒၣ်က့ၤနီၣ်လိာ်သးက့လီၤနၤဧၢ တုၤလၢအဝဲနီၣ်လိာ်သးဘျီဒီး အဝဲကွၢ်တထံၣ်န့ၣ် ဖျါ လၢမုၢ်နၤဟီန့ၣ် ကွၢ်ဖျါတမျိုး, မုၢ်ဆါဟီန့ၣ် ကွၢ်ဖျါဒီးတမျိုးဒီးနၤဧၢ, ကွၢ်ညါန့ၣ် ပှၤကညီဖိသ့ၣ်တဖၣ်န့ၣ် မ့ၢ်အလဲၤဖဲလဲၣ်လဲၤဖဲလဲၣ်န့ၣ် ကွၢ်ဖျါလဲၤကၠီပျီ, အတၢ်လဲၤထီၣ်လၢပှၢ်ပူၤဒီးကွၢ်ဖျါ, အတၢ်လဲၤကွၢ်ကျီကွၢ်ပနၢ်သူၣ်ဘုဖျးဘုအီၤဒီး အဝဲကွၢ်ကၠိဝဲဖျါလဲၤကၠီနၤ, အဝဲတူၢ်ဘၣ်ဝဲဒၣ်လၢအကျိၤဒုနၤ, ပှၢ်တၢ်တခါလီၤကမၢကမၣ်ရၤလဲၣ်. ဖဲန့ၣ်ခါဘျီဒီး အဝဲဆ့ၣ်နီၤအီၣ်မ့ၤဝဲဒၣ်လၢအပၢ်န့ၣ်လီၤနီၤ. ကဲနီၤ တၢ်အဝဲအဂ့ၢ်ကျိၤန့ၣ်နီၤ ဘၣ်မနုၤအဃိ ထွံၣ်မံၤတဒုန့ၣ်ကိးဃီၤလၢဖိခွါလဲၣ်န့ၣ်နီၤ အဂ့ၢ်ကျိၤန့ၣ်ကဲဝဲဒၣ်ကဲန့ၣ်မး. တၢ်ထွံၣ်မံၤဖဲအသံတဒုန့ၣ်ဒီး ကဲဝဲဒၣ်ထွံၣ်မံၤလၢအလိၣ်ကဲထီၣ်သးလၢပှၤကညီသ့ လိၣ်ကဲထီၣ်သးလၢထွံၣ်မံၤသ့, ဒီးထွံၣ်မံၤလၢအအၢတဒူၣ်န့ၣ် ဟဲလူၤအ့ၣ်အီၤဘျီဒီးအဝဲသံနီၤ ဖဲအဝဲလဲၤဃုလ့အီၣ်တက့ၤခါန့ၣ် ဘျီဒီးထွံၣ်မံၤဖဲအသံတဒုန့ၣ် မဲာ်သၣ်ချံဟဲဝဲနုာ်လၢအဒွဲပူၤဘျီဒီးအီၤနာ်က့ အဝဲကဲထီၣ်ဝဲဒၣ်ထွံၣ်မံၤဒ်သိးလၢ ထွံၣ်မံၤဖဲအသံတဒုန့ၣ်လီၤနီၤ. ဖဲန့ၣ်ခါလီၤဒီးပှၢ် အဝဲဆိကမိၣ်ဆိကမိၣ်ဝဲဒၣ် ဘၣ်ဒီးသးအံၤ တၢ်ဂ့ၢ်ဒုးကဲထီၣ်သးကဲအံၤနီၤ, တၢ်ဃိသးန့ၣ်ဒီး ယထံၣ်ဒၣ်လၢအယံာ်အယံာ်ဘျီဒီး ဒ်သိးပှၤတဝီဖိတဂၤ မ့ၢ်လဲၤထီၣ်လၢပှၢ်ပူၤန့ၣ်နီၤ အကဘၣ်မနုၤမနုၤ ယသ့ၣ်ညါ, ယသ့ၣ်ညါဘျီဒီး ယမ့ၢ်လဲၤတဲကျၢၤအသုန့ၣ်နီၤ တယံာ်တမီၢ်ဒီးအဝဲသ့ၣ်သံ, တၢ်ဃိသးန့ၣ်ဒီး အဝဲသ့ၣ်ထံၣ်လၢယတၢ်ကမၣ်သုနီၤ, နီၢ်ကီၢ်ကီၢ်ဒီး တမ့ၢ်လၢယဆၢသံဆၢပှၢ်သုဘၣ်နီၤ, ယလဲၤဟ့ၣ်ပလီၢ်သုလၢအဂ့ၤအီၤ, တၢ်သုတကနၣ်စၢၤကလုၢ်ဒီးသုသံဝဲဒၣ်န့ၣ်နီၤ. အဃိသတးန့ၣ်ဒီး အဝဲဆိကမိၣ်ဝဲဒၣ်ကဲကဲန့ၣ်ဘျီဒီး ပှၢ် တကၠိဘျီဒီးအပၢ်န့ၣ်တဲအီၤ ဖိခွါ ကၠီပံၣ်ချ့ ဘၣ်လဲၤပာ်နၤ, ဖဲန့ၣ်ခါဒီးအသးနံၣ် က့ၤကဒါလၢအသးနံၣ်အိၣ်ကဒါ 16 17 လံနီၤ, ဖဲမုၢ်ဂ့ၤပတဲတၢ်ဂ့ၢ်တဖၣ်နီၤဒီး ဘၣ်မနုၤဃိအဝဲဒိးန့ၢ်ဘၣ်ဝဲဒၣ်အတၢ်မဲာ်သၣ်ချံ, ဘၣ်မနုၤဃိအဝဲသ့ၣ်ညါပှၤတဝီဖိအတၢ်ပာ်သး အတၢ်လဲၤတၢ်က့ၤ တၢ်ကကဲထီၣ်လိာ်သးလၢအီၤအဂ့ၢ်အကျိၤမးနီၤ. ခဲခါလီၤဒီးအပၢ်န့ၣ်ဂဲၤထၢၣ်လီၤဒီးအပၢ်န့ၣ်တဲအီၤ ဖိခွါ ပၢ်ကလဲၤလီၤလၢတဝီပူၤတကၠိနီၤ, ဒ်သိးပၢ်ကလဲၤပှ့ၤအီၣ်ဟုဘ့ၣ်ခၣ်သးဒီးယၤနီၤ, တၢ်အီၣ်လၢအလိၣ်အလိၣ်န့ၣ်, ဒီးနမ့ၢ်အိၣ်ဖဲဒီးဟးယံၤယံၤတဂ့ၤအီၤ ဖိခွါ, ဒီးပှၤတဝီပူၤသ့ၣ်တဖၣ်အံၤဟီဒုန့ၣ် အဝဲသ့ၣ်သးတမံနၤအါအါဘၣ်, နမ့ၢ်ဟးဒီးဃုနကလီၤဘၣ်တၢ်ကီတၢ်ခဲတမံၤမံၤဒီး ခုဒီးအဝဲသ့ၣ်ကမၤနၤတၢ်တမံၤမံၤဒီး, အီ မ့မ့ၢ်မ့ၢ်ပၢ် ယတလဲၤနီတဘျီဘၣ်က့, ကအိၣ်ဖဲဖဲတၢ်သွၣ်ခိၣ်အံၤလီၤ. ဘျီဒီးအပၢ်ဒီးထွဲထီၣ်ခီၣ်လဲၤလီၤဝဲဒၣ်လၢတဝီပူၤန့ၣ်နီၤ. အကစၢ်အီၤဒုးဟးကွၢ်တၢ်လၢဟံၣ်ပူၤဃီဘျီဒီး မ့ၢ်အကလိၣ်မနုၤဒုမနုၤဒုမနုၤဒုဒီး ကၠီပံၣ်ချ့န့ၣ်လဲၤကွၢ်ဝဲဒၣ်လၢ ထံအီအလီၢ်န့ၣ်နီၤ, ဆိကမိၣ်ဝဲသးကအီထံတကွံာ်နီၤ, အဝဲဘျၢၣ်လီၤဝဲဒၣ်ဘျီဒီး ထံအီတအိၣ်လၢၤဒီး, ထံအီတအိၣ်ဘျီဒီး တၢ်လီၢ်ခၢးထံအီတအိၣ်လၢၤမုၢ်နၤ, ယကလဲၤဒၢၣ်ထီၣ်ထံအီနီတစဲးခံစဲးနၤ, တၢ်ဒ်သိးအဝဲသ့ၣ်အိၣ်လၢ ပှၤသွၣ်ခိၣ်လၢထံကမျၢၢ်န့ၣ် ဖးယံာ်ညါက့နီၤ, အိၣ်လၢပှၤသွၣ်ခိၣ်ဘၣ်လဲၤလီၤလၢစံာ်ပျီကတီၢ်မး တိဒီးထံကမျၢၢ်ကဲန့ၣ်ဧါ. အဃိသတးဒီး အဝဲဟံးန့ၢ်ဝဲဒၣ်ထံစဲးတဖျၢၣ်, ဒီးထံတၢၢ်ဝၣ်ပီၤဝဲဆဲးဖျိလီၤဒီး ပာ်ကဲလၢထံတၢၢ်န့ၣ်တဖျၢၣ်လီၤဒီး လဲၤလီၤဝဲဒၣ်လၢထံကမျၢၢ်န့ၣ် အဝဲလဲၤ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 တချုးလၢ အဝဲလဲၤဘၣ်န့ၣ် အဝဲကွၢ်ကၠိဒၣ်လၢထံကမျၢၢ်က့နီၤ, တထံၣ်ဝဲဒၣ်ပှၤကညီနီတဂၤဂၤက့ဘၣ်. တထံၣ်ဝဲဒၣ်ပှၤကညီနီတဂၤဘၣ်အဃိသတးန့ၣ်ဒီး အဝဲလဲၤ, ပှၤကညီမ့ၢ်အိၣ်ဒီး အဝဲတလဲၤဒၢၣ်ထံဘၣ်မး. အဝဲလဲၤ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 တုၤလၢထံကမျၢၢ်ဘျီန့ၣ်နီၤ, ဆီလီၤဝဲဒၣ်အထံတၢၢ်, ဆီလီၤဝဲဒၣ်အထံတၢၢ် တၢ်ဒ်သိးပှၤတ့ထံတၢၢ်လၢ ပှၤတ့ထံကမျၢၢ်လၢညါန့ၣ် ပှၤမၤဝဲဒၣ်ဒီးအခိၣ်ဒိကကနးနးလီၤနီၤ, ပှၤဖှူဝဲဒၣ်ဒီးဘ့လၣ်မံၤအိၣ်မနုၤအိၣ်ကကနး, အဃိသတးန့ၣ်ဒီး အဝဲလဲၤစဲးလီၤဝဲဒၣ်အထံစဲးန့ၣ်လီၤနီၤ. စဲးလီၤဝဲဒၣ်အထံစဲးလီၤဒီး တၢ်အနီၢ်ဆံးနီၤ, မ့မ့ၢ်ဒ်သိးလၢအပၢ်ဒီးအစုထီကဲန့ၣ် အဝဲစဲးလီၤထံစဲးပျံၤဒုးတုၤလီၤဝဲဒၣ်လၢထံကမျၢၢ်ပူၤ, မ့မ့ၢ်လၢအီၤဒီးအစုဖုၣ်ဘျီဒီး တၢ်အဝဲအိၣ် 15, 16, 17 ဒ်လဲၣ်, အစုဖုၣ်ဘျီဒုးဒီး အဝဲစဲးလီၤထံတတုၤတဝၢ်ဒီး, တတုၤတဝၢ်ဘျီဒီး တၢ်တခါစဲးလီၤတတုၤယကလဲၣ်နၤ, ပှၢ်ဖဲအဝဲစဲးလီၤထံတၢၢ်ခါန့ၣ်နီၤ အဝဲကွၢ်လီၤတၢ်လၢထံကမျၢၢ်ပူၤန့ၣ်, အဝဲထံၣ်တၢ်လီၤဆီတခါဒီးလံနၤ, ထံၣ်ဝဲဒၣ်လၢပှၤတဒူၣ်နၤဧၢ, ပှၤတဒူၣ်ဒီးအဝဲသ့ၣ်ဟးက့ၤယီၤလၢတၢ်ပိာ်မုၣ်တဂၤ, ဟးက့ၤတုၤဝဲဒၣ်လၢသ့ၣ်ခီၣ်ထံးတတီၤ, သ့ၣ်တခိၣ်န့ၣ်အီၤဒုးဒီး ပှၢ်သ့ၣ်မၤကူၤဖးဒိၣ်တခိၣ်အခီၣ်ထံးနၤ, အဝဲကွၢ်ဝဲဒၣ်ဘျီဒီး တၢ်တခါလိၤဖဲလဲၣ်နၤ, ဘျီဒီးအဝဲထုးဒီးက့ၤအထံစဲးဘျီဒီး အဝဲဆိကမိၣ်ဝဲဒၣ်န့ၣ်, ဖဲမုၢ်ကဒီး ယကွၢ်လီၤတၢ်လၢထံကမျၢၢ်ဒီး ယထံၣ်ဒီးပှၤအိၣ်တဒူၣ်, ဟဲက့ၤကိးဒီးတၢ်ပိာ်မုၣ်တဂၤ ဘျီဒီးဟဲက့ၤတုၤဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်အခီၣ်ထံး, သ့ၣ်ဖးဒိၣ်တခိၣ်န့ၣ်အီၤဒုးသ့ၣ်မၤကူၤ, ဘျီဒီးအဝဲဆိကမိၣ်ဆိကမိၣ်ဆိကမိၣ်တၢ်ဒ်သိး တၢ်လီၢ်ဖဲအဝဲထံၣ်ဒၣ်ဖဲမုၢ်န့ၣ်နီၤ လီၤဃာ်လၢအဝဲအလဲၤဘၣ်ဝဲမးမးက့လီၤ တၢ်လီၢ်တတီၤန့ၣ်, အဃိသတးန့ၣ်ဒီး အဝဲဆိကမိၣ်ဆိကမိၣ်ဆိကမိၣ်လီၤဒီး သ့ၣ်မၤကူၤ, သ့ၣ်မၤကူၤဒုး ကဘၣ်မ့ၢ်သ့ၣ်တခိၣ်န့ၣ်လီၤနၤ, ဖဲန့ၣ်ခါဒီး မ့ၢ်တၢ်ကဲထီၣ်သးခဲဒုး ကဘၣ်မ့ၢ်တပှၢ်ကတၢၢ်ဒီးလီၤနၤ, ဖဲန့ၣ်ဘျီဒီးတၢ်ဒ်သိးလၢ ဖဲလၢညါခါတချုးပှၤတဝီဖိသံဘၣ်န့ၣ် အဝဲသ့ၣ်ညါဆိဘၣ်ပှၤကညီတၢ်အိၣ်သးမး ပှၤတဂၤလၢအတၢ်ကကဲထီၣ်သးန့ၣ်, အဃိသတးန့ၣ်ဒီး ခဲခါအံၤန့ၣ် အဝဲထံၣ်ဒီးကဲနီၤလံနၤ, ဘျီဒီးဆိကမိၣ်ဝဲဒၣ် တၢ်အံၤကဘၣ်လဲၤမၤစၢၤ မ့ၢ်တဘၣ်လဲၤမၤစၢၤဘၣ်လဲၣ်နၤ, ယမ့ၢ်လဲၤမၤစၢၤဒုး ပှၤကထံၣ်ဒီးယၤလၢအအၢဒီး, ဒ်သိးပှၤတဝီဖိလၢညါသ့ၣ်တဖၣ်န့ၣ် ယတဲအီၤလၢမုၢ်နၤဟီန့ၣ် စံၣ်လီၤလၢဒၢးကီၤလၤဒ့တဂ့ၤ, တယုၢ်ဘၣ်န့ၣ် အဝဲသ့ၣ်တကနၣ်ယကလုၢ်ဘၣ်ဒီးသံ, ဒ်သိးလၢညါတဖၣ်န့ၣ် ဟးအီသံးသ့ၣ်မနၤဟးက့ၤဒီး, ယတဲအီၤလၢမုၢ်နၤဟီန့ၣ် ဟးထီၣ်ဟးလီၤလၢၤတဂ့ၤ, တကနၣ်ယကလုၢ်ဘၣ်ဒီးသံ, ယလီၤဒီးပှၤကွၢ်ကျီၢ်ဖိဒီးသံ, ပှၤလဲၤဃုအီၣ်ဃးအီၣ်ဒၣ်ဒီးပှၤသံ, ယတဲသုကိးဂၤဒဲးလီၤ သုတကနၣ်ယကလုၢ်ဘၣ်သံ, လၢခံဘျီန့ၣ်နီၤ, ယတၢ်မၤဘျုးအသုန့ၣ် အဝဲသ့ၣ်တသ့ၣ်ညါဘၣ်အဃိသတးန့ၣ်ဒီး ကဲထီၣ်အံၤလၢယတၢ်ကမၣ် ခဲခါအံၤဒီး ယထံၣ်ဒီးလၢတၢ်ပိာ်မုၣ်တဂၤ ပှၤအိၣ်လွံၢ်ဂၤယဲၢ်ဂၤ ဟးက့ၤဖီၣ်န့ၢ်အီၤဒုး, ယမ့ၢ်လဲၤမၤစၢၤဒီးဒုး ပှၤကထံၣ်ဒီးလၢယတၢ်ကမၣ်နၤ တၢ်အံၤဒုး, ပှၢ်နၤ ပျဲန့ၣ်ဒီး အဝဲဆိကမိၣ်ဝဲနၤ မ့ၢ်အကဘၣ်လဲၤမၤစၢၤ မ့ၢ်တဘၣ်လဲၤမၤစၢၤလဲၣ်နၤ, ယမၤတၢ်ဂ့ၤတၢ်ဝါလီၤဒီး ယကထံၣ်တၢ်ဂ့ၤတၢ်ဝါသ့နီၤ. ဖဲန့ၣ်ခါဒီး အဝဲဆၢတဲာ်လီၤအသးလၢ အကလဲၤမၤစၢၤဝဲဒၣ်တၢ်ပိာ်မုၣ်လၢပှၤဟးက့ၤဖီၣ်န့ၢ်အီၤတဂၤန့ၣ်လီၤနီၤ. တၢ်ပိာ်မုၣ်တဂၤန့ၣ်ဒီး ကဲဝဲဒၣ်ပှၤဖဲအဝဲသ့ၣ်တဝီပူၤန့ၣ်က့လီၤ. အဃိသတးန့ၣ်ဒီး အဝဲထွဲအီၤခီၣ်ဒီးလဲၤဝဲဒၣ်လၢ သ့ၣ်ဖးဒိၣ်ဖဲအထံၣ်ဝဲဒၣ် ကိးဝဲဒၣ်လၢသ့ၣ်မၤကူၤတခိၣ်န့ၣ် အခီၣ်ထံးန့ၣ်လီၤ. ပှၢ်တုၤလၢအဝဲလဲၤတုၤဖဲသ့ၣ်မၤကူၤတခိၣ်န့ၣ် အခီၣ်ထံးလီၤဒီး ဖဲမုၢ်ကသးထံၣ်ဒီး ပှၤတဆၢဒီး ဟဲက့ၤဖဲသ့ၣ်တခိၣ်အခီၣ်ထံးဒီး ခဲခါအံၤဒီး အတၢ်တပၢၢ်ထီၣ်နီတဂၤကလဲၣ်ခီလဲၣ်နၤ. ဘျီဒီးအဝဲအိၣ်ခိးအိၣ်ခိးအိၣ်ခိးဘျီဒီး တကၠိဘျီန့ၣ်နၤ ပှၢ်ပှၤလွံၢ်ဂၤယဲၢ်ဂၤန့ၣ်နၤ လၢအဖံဘၣ်ခိၣ်လိၤန့ၣ် ဟဲက့ၤယီၤဝဲဒၣ်လၢတၢ်ပိာ်မုၣ်ဖဲ အအိၣ်ဝဲဒၣ်ဖဲအဝဲသ့ၣ်အတဝီပူၤန့ၣ်လီၤနီၤ. ဟဲက့ၤတုၤဘျီဒီး အဝဲဆၢထၢၣ်အိၣ်ဝဲဒၣ်တီတီသ့ၣ်တခိၣ်န့ၣ်ခီၣ်ထံးဘျီဒီး ပှၤလွံၢ်ဂၤယဲၢ်ဂၤန့ၣ် ထံၣ်ဝဲဒၣ်ကၠီၤပံၣ်ချ့ဘျီဒီး ကွၢ်ဝဲဒၣ်ကၠီၤပံၣ်ချ့ဘျီဒီး တဲဝဲဒၣ် နၤန့ၣ်မတဂၤလီၤ. ယၤအံၤမတဂၤလဲၣ်န့ၣ် အရ့တဒိၣ်ဘၣ်. လၢသုအီၤသုဖီၣ်န့ၢ်ပှၤလၢယတဝီပူၤမုၣ်ဖိတဂၤဝံၤ သုကလဲၤကိးဖဲလဲၣ်နၤ. အါ တၢ်အံၤပှၤလၢနတဝီပူၤမ့ၢ်ဝဲလဲၣ်, တၢ်အံၤန့ၣ်အကဲတၤဟိဖိလီၤ. ပပုၢ်ဖၢလီၤဘဲပဟးဃုအီၣ်တၢ်ဖိတၢ်လံၤအဃိသတးန့ၣ်ဒီး ပထံၣ်လၢ တၤဟိဖိတဒုဒီးပဖီၣ်န့ၢ်အီၤလီၤ. အါအါ သုကွၢ်ပှၤကညီဒီးလီၤဃာ်လၢတၤဟိဖိဒုတမ့ၢ်ဝဲလဲၣ်နၤ. ဖဲန့ၣ်ခါန့ၣ်မးဒီး ပှၤယဲၢ်ဂၤန့ၣ်ဆိကမိၣ်ထီၣ်ဝဲဒၣ် ပှၤတဂၤအံၤဒီး အတဲလၢအကဲပှၤကညီဒီး ပထံၣ်တၢ်တခါအံၤလၢတၤဟိဒီး အဝဲထံၣ်ဝဲဒၣ်လၢပှၤကညီယလဲၣ်နၤ. ဖဲန့ၣ်ခါဘျီဒီး ပှၤယဲၢ်ဂၤန့ၣ်အကျါန့ၣ်နီၤ အဝဲဟဲဃီၤဘိးဘိးလၢကၠီၤပံၣ်ချ့ကပၤလီၤဒီး အဝဲနၢကွၢ်ကၠီၤပံၣ်ချ့န့ၣ် အဝဲနၢဝဲဒၣ်ဘျီဒီး အဟးက့ၤစံၣ်လၢအတကိးယဲၢ်ဂၤန့ၣ်ကျါဘျီဒီး တဲလိာ်သးအံၤ, ပှၤတဂၤအံၤနာ်က့ဒ်သိးပၢၤလီၤမုၢ်, ပှၤတဂၤအံၤနာ်က့ဒ်သိးပၢၤလီၤ. ဖဲန့ၣ်ခါဘျီန့ၣ်နီၤ ပှၤယဲၢ်ဂၤန့ၣ် ကၠီၤအုးလီၤက့ၤတၢ်ပိာ်မုၣ်ဘျီဒီး စံးဝဲဒၣ်ကၠီၤပံၣ်ချ့န့ၣ်, လီၢ်ခၢၣ်နၤနာ်က့ နကဲဝဲဒၣ်တၢ်တကလုာ်ဃီဒီးပၢၤလီၤမုၢ်နၤ, တၢ်ဃိသးန့ၣ် နထံၣ်ဝဲဒၣ်တၢ်ပိာ်မုၣ်တဂၤလၢပှၤကညီန့ၣ်. ပှၤဖဲန့ၣ်ခါဘျီန့ၣ်နၤ ပှၤယဲၢ်ဂၤန့ၣ်နီၤ ထိၣ်လီကဲထီၣ်က့ၤသးလၢထွံၣ်မံၤယဲၢ်ဂၤလၢာ်ပျီန့ၣ် ပှၤ စုဒ့ဖးဒိၣ် ဖးထီဒီးစုမ့ၣ်သဲးဖးထီ ခီၣ်မ့ၣ်သဲးဖးထီ ဆူၣ်ဒံးသဲးဟဲထီၣ် အမဲာ်သၣ်သဲးကဲထီၣ်ကဒါလၢထွံၣ်ဘျီန့ၣ်နီၤ ဟဲညိဃီၤဝဲဒၣ်လၢကၠီၤပံၣ်ချ့အိၣ်န့ၣ်နၤ. ပှၤ ကၠီၤပံၣ်ချ့န့ၣ် ဒီးသးပ့ၤနီၣ်တဲတစဲးမး လၢတၢ်မဲာ်ချံဂီၤဂီၤနုာ်လီၤလၢအပူၤဘျီန့ၣ်နီၤ အဝဲန့ၣ်မ့ၢ်တပှံၢ်ထီၣ်တၢ်ဘၣ်န့ၣ် အမဲာ်သၣ်ချံဂီၤဂီၤဒီးအလါခါန့ၣ်တဟဲထီၣ်မး တုၤလၢအဝဲမ့ၢ်ပှံၢ်ထီၣ်တၢ်မးဒီး တၢ်တခါန့ၣ်ဟဲထီၣ်မး. တၢ်ဃိသးန့ၣ်ဒီး ပှၤဖဲပှၤကညီယဲၢ်ဂၤန့ၣ်နီၤ ကဲထီၣ်ကဒါလၢထွံၣ်မံၤဒီး ဟဲဝၢ်လီၤတဖိအ့ၣ်ဝဲဒၣ် ကၠီၤပံၣ်ချ့န့ၣ်နီၤ. အ့ၣ်ဝဲဒၣ်ကၠီၤပံၣ်ချ့ကိာ်ဘိဘျီဒီး ပှၤနၤဝၤယၤဝၤနၤဝၤယၤဝၤဘျီဒီး ပှၤကၠီၤပံၣ်ချ့န့ၣ် ဘၣ်ဒိက့လီၤနၤဧၢ. ဘၣ်ဒိဘျီဒီးတကၠိဘျီန့ၣ်နီၤ အဝဲပှံၢ်ထီၣ်တၢ်လံနီၤ. အဝဲပှံၢ်ထီၣ်တၢ်ဘျီဒီး အမဲာ်သၣ်ချံအဂီၤဒီးအလါဟဲကပီၤထီၣ်ခံတိၢ်န့ၣ်ဘျီန့ၣ်နီၤ ပှၤရၣ်ကံဝံၣ်ဒံး ထွံၣ်မံၤယဲၢ်ဒုန့ၣ်ဖျိးလၢာ်ကၠီပျီနၤ. ထွံၣ်မံၤယဲၢ်ဒုန့ၣ်ဖျိးဘျီန့ၣ်နီၤ အီၤနာ်က့နီၤ အဝဲကိးဝဲဒၣ် ယဲၢ်ဘျီန့ၣ် တူၢ်ဘၣ်ဝဲဒၣ်သးလီၤ အထးယဲၢ်ထံဟဲလီၤ. မ့ၢ်လီၤဒီးအမဲလၢအကိာ်ပူၤန့ၣ်နီၤ အမဲစွဲးသဲးဟဲထီၣ်လံဘျီန့ၣ် အမဲစွဲးသဲးဟဲထီၣ်ဘျီဒီးတကၠိဘျီန့ၣ် အခိၣ်သၣ်ဃံန့ၣ် ကဲထီၣ်က့ၤဝဲဒၣ်ဒ်သိးလၢထွံၣ်မံၤတဒု ဒ်သိးဝဲဒၣ်ဒီးပှၤယဲၢ်ဂၤန့ၣ် မ့ၢ်လီၤဒီးအစုအီၤဒီးအဆူၣ်ဟဲထီၣ် အစုမ့ၣ်ဟဲထီၣ် အခီၣ်ဒီးအမ့ၣ်ဟဲထီၣ် မတၤဒုဟဲထီၣ်လၢာ်ကၠီပျီနၤဘျီန့ၣ်ဒု ပှၤတုၤလၢအဝဲကဲထီၣ်ဝဲဒၣ်ထွံၣ်မံၤဒီဒုဘျီန့ၣ်နၤ ယါလိာ်သးလံတဘျီန့ၣ်ဒု ပှၤထွံၣ်မံၤယဲၢ်ဒုန့ၣ် ဟဲဃီၤလၢအိၣ်ဘျီဒီး တၢ်လူၤတဖိအ့ၣ်အီၤ တၢ်လူၤတဖိအ့ၣ်အီၤလၢဒု ဟဲညိဃီၤန့ၣ်နီၤ အဝဲနာ်က့လူၤအ့ၣ်ကဒါထွံၣ်မံၤဝဲယဲၢ်ဒုန့ၣ်ကိာ်ဘိ နၤအ့ၣ်ယၤအ့ၣ် နၤဝၤယၤဝၤ နၤခွဲးယၤခွဲး ပှၤတပျုာ်ဝဲဒၣ်ယဲၢ်ဒုဒီး တဒုလီၤဒၣ်ယဲၢ်ဂၤတဂၤဘျီဒု ပှၤဘၣ်ပၢၤဝဲပှၤတဃဲးက့နၤ ယၤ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 ယုာ်လီၤဒီး ပှၤဝဲအ့ၣ်ဝဲဒၣ်ထွံၣ်မံၤယဲၢ်ဒုန့ၣ်နၤ အတၢ်ဘၣ်ဒိနးက့နၤဧၢ. ထွံၣ်မံၤယဲၢ်ဒုန့ၣ် တဒုဒုဒီးသွံၣ်လီၤပိာ်ယုၢ် ဝဲဝၤဝဲဒၣ်က့အ့ၣ်ဝဲဒၣ်တဒုဒုဒီးသွံၣ်လီၤပိာ်ယုၢ်ဘျီန့ၣ်နီၤ ပှၤ ထွံၣ်မံၤယဲၢ်ဒုန့ၣ်နီၤ တဲထီၣ်ဝဲဒၣ် နၤအံၤဒု တဘၣ်ကိၢ်ဘၣ်နၤဝဲ ပကဟဲက့ၤကဒါတဝီဒံး မ့ၢ်ဘျီန့ၣ် တဝီတဖျၢၣ်န့ၣ် ပကဟဲမၤသံဒီတဝီလီၤ. ဖဲန့ၣ်ခါဒီး ပှၤထွံၣ်မံၤယဲၢ်ဒုန့ၣ်နီၤ ဘၣ်ဒိဝဲဒၣ်ယဲၢ်ဒုဒဲးဘျီဒီး တဲထီၣ်ဝဲဒၣ်ကၠီၤပံၣ်ချ့န့ၣ်လၢ အသုသ့ၣ်ကဟဲက့ၤကဒါဒံးနီၤ ကဟဲမၤဒ်သိးလၢတဝီတဖျၢၣ်ပှၤသံခဲလၢာ်လီၤ. တဲဝဲဒၣ်ကၠီၤပံၣ်ချ့ဒ်န့ၣ်ဘျီန့ၣ်နီၤ အဝဲသ့ၣ်ယဲၢ်ဒုန့ၣ် စံးဝဲဒၣ်န့ၣ် တက့ၤကၠီၤဝဲဒၣ်လၢတၢ်ပိာ်မုၣ်တဂၤန့ၣ်လၢၤဘၣ်န့ၣ်လီၤနီၤ. ပှၤတုၤလၢထွံၣ်မံၤယဲၢ်ဒုန့ၣ်က့ၤလီၤန့ၣ်နီၤ ကၠီၤပံၣ်ချ့နာ်က့လီၤဘှံးက့လီၤနီၤ အကပူၤကပၤဒီးထွံၣ်မံၤဃၣ်ဃၢၤဝၤ ထွံၣ်မံၤဃၣ်ဃၢၤအ့ၣ်ဘၣ်ကိာ်ဘိဒီးပှၤ အတၢ်သွံၣ်လီၤပိာ်ယုၢ် မ့ၢ်လီၤအဝဲအ့ၣ်ကဒါထွံၣ်မံၤသ့ၣ်တဖၣ်န့ၣ်နာ်က့ဒီး အထးခိၣ်လိၤန့ၣ် အိၣ်ထိၣ်နဲၣ်ထွံၣ်မံၤတဖၣ်န့ၣ်သွံၣ်က့လီၤနၤဧၢ. ဖဲန့ၣ်ခါဘျီဒီး ပှၤတုၤလၢထွံၣ်မံၤယဲၢ်ဒုန့ၣ်လီၤမၢ်ဘျီန့ၣ်နီၤ အသးလီၤကဒါလီၤဒီး အသးတပှံၢ်အီၣ်တၢ်လၢၤဘၣ်လီၤ အသးလီၤကဒါဘျီန့ၣ်နီၤ အက့ၤကဲထီၣ်ကဒါဝဲဒၣ်လၢ ပှၤကညီကယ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 ီဘျီဒီး ကဲထီၣ်ဝဲဒၣ်ကၠီၤပံၣ်ချ့ဒီတဂၤန့ၣ်လီၤနီၤ. တၢ်မုၢ်ခီဒီးအတၢ်ကူတၢ်ကၤလၢ ဖဲမုၢ်ဝဲဝဲကၤဝဲန့ၣ်ဒုး ယၤလဲၤကၠီပျီနၤ မ့ၢ်ဘၣ်တဲတီအိၣ်တီၢ်လၢအက့အခီပီဘၢ အဝဲအခံတကုာ်က့လီၤ. ဖဲန့ၣ်ခါဘျီန့ၣ်နၤ တၢ်ပိာ်မုၣ်ဖဲမုၢ်ကထွံၣ်မံၤယဲၢ်ဒုန့ၣ် ဟဲက့ၤကၠီၤန့ၣ် အဝဲနီၣ်လီၤသးန့ၣ်လီၤနီၤ. အဝဲနီၣ်လီၤသးဘျီဒီး ကွၢ်ဝဲဒၣ်ကၠီၤပံၣ်ချ့န့ၣ် တၢ်တဂၤအံၤကၠီၤပံၣ်ချ့မုၢ် ကစၢ်ဧၢ ယဲကၠီၤပံၣ်ချ့တဂၤဒုး ကမၤသံဘၣ်ဖုးယၤနီၤ. ဖဲန့ၣ်ခါဘျီဒီး အဝဲဂဲၤထၢၣ်ကရီကဒါ တၢ်ထွံၣ်မံၤဟဲက့ၤကၠီၤခါန့ၣ်ဒီး အဝဲသးပ့ၤနီၣ်သးမး. တုၤလၢအဝဲနီၣ်လီၤသးလဲၤထံၣ်ဝဲဒၣ်လၢ ကၠီၤပံၣ်ချ့တဂၤ ထးခိၣ်လိၤအိၣ်ဘၣ်လၢတၢ်သွံၣ်ကပူၤကပၤ အိၣ်ထိၣ်န့ၣ်တၢ်သွံၣ်အဘျုးအမဲာ်အဘၣ်ကွၢ်အၢ ဘျီဒီးအဝဲထံၣ်ကၠီၤပံၣ်ချ့ယဲန့ၣ်ဘျီဒီး အဝဲပျံၤတၢ်ဘျီဒီး ဂဲၤထၢၣ်ဘျီဒီး ကံၣ်ဝဲဒၣ်ကရီကဒါဘျီဒီး က့ၤစံၣ်ဝဲဒၣ်လၢအတဝီပူၤန့ၣ်လီၤနီၤ. က့ၤစံၣ်လၢအတဝီဘျီဒီး မ့မ့ၢ်လၢကၠီၤပံၣ်ချ့အီၤဒီး တၢ်ဒုးကဘၣ်မၤကယါလဲၣ်နၤ တၢ်ဒုး ယကဘၣ်မၤကယါလဲၣ်နၤ တၢ်အံၤ ပှၤတၢ်ပိာ်မုၣ်တဂၤဒုး မ့ၢ်က့ၤတဲဝဲဒၣ်လၢတဝီပူၤဒ်သိးလၢ ယၤတဂၤအံၤ ယကဲဝဲဒၣ်ထွံၣ်မံၤလၢမၤသံပှၤကညီဒုးဝဲန့ၣ်ဒုး ကမၣ်ကၠီနၤ. ကန့ၣ်ဒုး အဝဲကရီဟဲက့ၤစံၣ်လၢအပၢ်အိၣ်က့လီၤနီၤ. ဟဲက့ၤ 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 ဟဲက့ၤတုၤလၢအပၢ်အိၣ်ဘျီဒီး ကိးဝဲဒၣ်ပၢ် ပၢ်, အပၢ်ဖဲအတၢ်ကွၢ်ဖိတဂၤန့ၣ်မ့ၢ်နီၤ. ပှၤပၢ်ထံၣ်အီၤဘျီဒီး ကစၢ်ဧၢ ဖိခွါဧၢ, ဒီးနဘၣ်ဒီးမနုၤဒုလဲၣ်နၤ. ပၢ်ဧၢ, မ့ၢ်ဘၣ်တဲနၤတီတီဒုး, ယၤဒုးယအိၣ်လၢနၤတသ့လၢၤဘၣ်, ယကဘၣ်စံၣ်ဖဲဖဲလီၤ. ဒီးအဘၣ်မနုၤလီၤဖိခွါ. အၢ ပၢ်, ယၤနာ်ဂ့ၤနီၤ, မ့ၢ်ဘၣ်တဲနၤတီဒုး ယကဲထီၣ်ထွံၣ်မံၤတဒုလံ. ဒီးနကဲထီၣ်ထွံၣ်မံၤဒီးကကလဲၣ်နၤ. ဖဲန့ၣ်ခါဘျီဒီး အဝဲတဲပၠးဝဲဒၣ်အပၢ်ခဲလၢာ်ခဲဆ့န့ၣ်နီၤ, စးထီၣ်လၢအဝဲလဲၤဃုလ့တက့ၤ, ဘျီဒီးထံၣ်ဝဲဒၣ်ပှၤသံနီၤ. ပှၤသံတဂၤန့ၣ်ဒီး အတၢ်ထံၣ်အီၤဘျီဒီး အမဲာ်သၣ်ချံဂီၤဂီၤန့ၣ်နီၤ, ဟဲဝဲနုာ်လၢအမဲာ်သၣ်ချံဘျီဒီး အီၤန့ၣ် အဝဲကဲထီၣ်လၢထွံၣ်မံၤကကန့ၣ်, တဲပၠးဝဲဒၣ်တဆီတဆီတဆီဘျီဒီး အပၢ်တဲအီၤ အါ ဖိခွါ, တမ့ၢ်နမၤသံပှၤကညီဒီးလိၣ်စံၣ်ဘၣ်ဧါ. တမ့ၢ်ဘၣ်ပၢ်, တယုၢ်တမီၢ်န့ၣ်နီၤ, ထွံၣ်မံၤတဒူၣ်န့ၣ် ကဟဲက့ၤလီၤလၢ ကဟဲလီၤလၢတဝီပူၤ ကဟဲအ့ၣ်သံပှၤကညီ. ဘၣ်မနုၤဃိလဲၣ် ယဲယကဲထွံၣ်မံၤခါယီၤဒီး ယကဲထွံၣ်မံၤလၢအဂ့ၤတကလုာ်. မ့မ့ၢ်လၢတၢ်ယဲၢ်ဒုန့ၣ်နီၤ, အဝဲသ့ၣ်ကက့ၤကိးအါထီၣ်အဖှဲး, အဝဲသ့ၣ်ကဲဝဲဒၣ်ထွံၣ်မံၤလၢအလိၣ်ကဲထီၣ်သးလၢပှၤကညီသ့လၢထွံၣ်မံၤလၢအဂၤတကလုာ်က့လီၤ. အဃိသတးန့ၣ်ဒီး ဖဲအဟဲက့ၤကၠီၤဝဲဒၣ်ပှၤကညီတဂၤန့ၣ်ဒီး ယလဲၤမၤစၢၤဝဲဒၣ်ဘျီဒီး အဝဲသ့ၣ်နာ်က့ ပှံၢ်ထီၣ်တၢ်ဘျီ ကဟဲက့ၤကဒါတဝီဒံး. မ့မ့ၢ်လၢတၢ်ပိာ်မုၣ်ဖဲယမၤစၢၤအီၤဖဲမုၢ်တဂၤန့ၣ်ဒုး က့ၤစံၣ်လၢတဝီပူၤလံ. မ့ၢ်က့ၤတဲကျၢၤဝဲဒၣ်ဒုး ပှၤကဟဲထီၣ်မၤသံယၤဒီဒူၣ်လီၤ တဘျီန့ၣ်ဒုး. ပှၤန့ၣ်အပၢ်အီၤဒီးမၤတဘၣ်. ဖဲန့ၣ်ခါဒီးကၠီၤပံၣ်ချ့န့ၣ်နီၤ တဲဝဲဒၣ်ပၢ်ဧၢ, ယအိၣ်လၢနၤတသ့ဘၣ်, ယအိၣ်လၢနၤတသ့ဘၣ်, တၢ်ပိာ်မုၣ်တဂၤန့ၣ် မ့ၢ်က့ၤတဲဒုးပှၤဟဲထီၣ်တၢ်ဟီလၢၤဘၣ်အံၤန့ၣ်. ဒီးဖိခွါ နအိၣ်တသ့ဘၣ်လဲၣ်, တဘၣ်ကိၢ်တၢ်နီတမံၤဘၣ်, ပၢ်ကတြီသဒၢနၤကကနးနးလီၤ, ပှၤဒူၣ်န့ၣ်မၤနၤတဘူၣ်တၢ်နီတမံၤဘၣ်. အတသ့လၢၤဘၣ် ပၢ် အတသ့လၢၤဘၣ်. ဒီးမ့ၢ်ကဲနကလဲၤစံၣ်အိၣ်ဖဲလဲၣ်နၤ, ပၢ်ကလဲၤပျးနခံမး, ပၢ်ကလဲၤအိၣ်လၢနၤလၢပှၢ်ပူၤ. ပှၤတၢ်ဒ်သိးဒိၣ်ထီၣ်ဃုာ်ဒီဖိပၢ်ခံဂၤန့ၣ်ဒီး ဖှီၣ်ဖှီၣ်နးနးဒ်သိးသိးဘျီဒီးအံၤ လၢအဖိခွါတဂၤဒီး ပျံၤတၢ်ကဘၣ်စံၣ်ဘျီဒီး အဝဲနာ်က့နၤ သးတမုာ်စ့ၢ်ဘၣ်. အဲၣ်ဒိးလဲၤအိၣ်ပျးဝဲဒၣ်အဖိခွါခံက့နၤ. ဘျီဒီးအဖိခွါဒုးတအဲၣ်ဘၣ်နၤ, အဖိခွါတဲတသ့ဘၣ် ပၢ် နလဲၤအိၣ်လၢယၤဒုးတသ့ဘၣ်. ဖဲန့ၣ်ခါဒီးလဲၤတသ့ လဲၤတသ့ဘၣ်လီၤဒီး ပှၤအပၢ်န့ၣ်မၤတဘၣ်နီတမံၤက့ဘၣ်, ကလဲၤပျးအဖိခွါခံဒီး အဖိခွါတအဲၣ်. ဘျီဒီးအဖိခွါန့ၣ်ကရီဘါလီၤဘျီန့ၣ်နီၤ, ပၢ်ဧၢ, ယကလဲၤလီၤနီၤ, တဘၣ်ကူၣ်တၢ်လၢယဂီၢ်နီတမံၤမံၤဘၣ်. မ့ၢ်လီၤဒီးထွံၣ်မံၤလၢကဟဲမၤအၢမၤနးပှၤတဝီဖိသ့ၣ်တဖၣ်နာ်က့ ယကဟဲမၤစၢၤကဒါ, ယကဟဲမၤစၢၤပှၤတဝီဖိက့နၤဟူဧါ. အၢယၤ ဖိခွါဧၢ, လဲၤဂ့ၤဂ့ၤနီၤ ဖိခွါ. ဖဲန့ၣ်ခါဘျီန့ၣ်နီၤ ပှၤကၠီၤပံၣ်ချ့န့ၣ်နီၤ ကဲထီၣ်ဝဲဒၣ်လၢပှၢ်ပူၤတကပၤန့ၣ် ပှၤအိၣ်တကၠိဘျီဒီး တၢ်ပိာ်မုၣ်တဂၤန့ၣ် က့ၤတုၤဝဲဒၣ်လၢတဝီပူၤက့နီၤ. က့ၤတုၤဝဲဒၣ်လၢတဝီပူၤဘျီဒီး က့ၤတဲပျးဝဲဒၣ်ပှၤတဝီဖိန့ၣ်နၤ, အခီၣ်ထံးခါန့ၣ်နီၤ, တၢ်လဲၤဃုအီၣ်တၢ်ဒိးတၢ်လၣ်လၢပှၢ်ပူၤ, လဲၤထီၣ်လဲၤထီၣ်ဘျီဒီး သးထံၣ်ဝဲဒၣ်လၢပှၤကညီယဲၢ်ဂၤ ပှၤကညီယဲၢ်ဂၤဒီး ခီၣ်ထံးခါန့ၣ် ယထံၣ်န့ၣ် အကဲပှၤကညီလီၤ. တုၤလၢခံအဝဲသ့ၣ်ထံၣ်ယၤလူၤဃိယၤ ယစံၣ်ဘျီန့ၣ်နီၤ, အသုသ့ၣ်န့ၣ်ကဲထီၣ်ဝဲဒၣ်လၢထွံၣ်မံၤယဲၢ်ဒုလီၤဒီး လူၤဖီၣ်ဝဲဒၣ်ယၤန့ၣ်လီၤ. ဖီၣ်ယၤချုးဘျီဒီး ယထံၣ်အီၤလီၤဒီး ယသးပ့ၤနီၣ်သးန့ၣ် ယပျံၤတၢ်ဒိၣ်တလၢဘျီဒီး ယသးပ့ၤနီၣ်သး ဘျီဒီး ယသးပ့ၤနီၣ်သးဝံၤလီၢ်ခံဒီး ယကျၢၤတၢ်နီတမံၤလၢၤဘၣ်. တုၤလၢယနီၣ်လီၤသးဘျီန့ၣ်နီၤ ထွံၣ်မံၤယဲၢ်ဒုန့ၣ်တအိၣ်လၢၤဘၣ်. တၢ်မုၢ်ခီဒီးယထံၣ်လၢအဝဲဒၣ်ကၠီၤပံၣ်ချ့တဂၤန့ၣ် အကိာ်ပူၤန့ၣ်အိၣ်ဒီးတၢ်သွံၣ်တၢ်သွ့ အကိာ်ဘိဒီးအိၣ်လၢတၢ်သွံၣ်တၢ်သွ့ဒီတဂၤန့ၣ်, ဘျီဒီးယထံၣ်အီၤဘျီဒီး ယဟဲက့ၤစံၣ်ဝဲဒၣ်လၢဘၣ်န့ၣ်လီၤနၤ. ပှၤဖဲန့ၣ်ခါဘျီဒီး ပှၤတဝီဖိသ့ၣ်တဖၣ်န့ၣ်ဒီး တၢ်လၢညါခါလံၤလံၤ ထံၣ်အၢထံၣ်သီဝဲဒၣ်ကၠီၤပံၣ်ချ့ အဃိသတးန့ၣ်ဒီးတဲဝဲဒၣ် လီၤတံၢ်လံယါအံၤ, ဒ်သိးပတၢ်ဆိကမိၣ်န့ၣ်ဘၣ်ဝဲဒၣ်တီတီအခိၣ်ထံးဧါ, တၢ်လၢညါပှၤတဝီသံန့ၣ် ကဘၣ်ဝဲဒၣ်ကၠီၤပံၣ်ချ့, မ့ၢ်ယဲထွံၣ်မံၤယဲၢ်ဒုန့ၣ်အံၤ ကဘၣ်မ့ၢ်ဝဲဒၣ်ဘၣ်ထွဲဝဲဒၣ်လၢကၠီၤပံၣ်ချ့က့လီၤ. ဖဲန့ၣ်ခါလီၤန့ၣ်နၤ တဝီသးပှၢ်တဲထီၣ်ဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ကၠီၤထီၣ်ဃဲၤ ကၠီၤထီၣ်ကွါ ကၠီၤထီၣ်ဘီ, ဘျီဒီးဟဲထီၣ်ဝဲဒၣ်လၢ ပှၤသွၣ်ခိၣ်န့ၣ်လီၤနီၤ. ဟဲထီၣ်တုၤလၢပှၤသွၣ်ခိၣ်ဘျီဒီး ကးဝဲဒၣ် ကၠီၤပံၣ်ချ့အပၢ်န့ၣ်နၤ. နဖိခွါမး သုလဲၤ နလဲၤပာ်နဖိခွါဖဲလဲၣ်နၤ, နဖိခွါတဂၤန့ၣ် ကဲဝဲဒၣ်ပှၤအၢပှၤသီ မၤသံဝဲဒၣ်ပှၤသဝီဖိ, ပဟဲတၢ်တနံၤညါဒီး ပကမၤသံအီၤလီၤ. ဖဲန့ၣ်အခါဒီးဖါတံၢ်ယွၤဖိန့ၣ်တဲထီၣ်ဝဲဒၣ်, ယဖိခွါဒုတအိၣ်ဘၣ် တဝီသးပှၢ်ဧၢ, မ့ၢ်အလဲၤဖဲလဲၣ်က့ၤဖဲလဲၣ်ဒု ယတကျၢၤက့ၢ်ဘၣ်နၤ. နတလိၣ်ပာ်ခူသူၣ်နဖိခွါနီတစဲးဘၣ်နီၤ. ဖဲန့ၣ်အခါဒီး သုမ့ၢ်တနာ်ယၤဘၣ်ဒီး သုဟးဃုသ့. ဖဲန့ၣ်အခါဒီးပှၤဟးဃု ဟးဃု ဟးဃု ဟးဃုလီၤ ပှၤတထံၣ်ဝဲဒၣ်ကၠီၤပံၣ်ချ့ဘၣ်န့ၣ်နၤ. လီၤဒီးတဝီသးပှၢ်ကဟဲက့ၤဘျီန့ၣ်နၤ, ကၠီၤပံၣ်ချ့အပၢ်န့ၣ်တဲဝဲဒၣ် တဝီသးပှၢ် ယဖိခွါန့ၣ်နီၤ အတကဲဝဲဒၣ်ပှၤအၢဘၣ်, ကဲဝဲဒၣ်ပှၤလၢအမၤစၢၤဝဲဒၣ်ပှၤသဝီဖိလီၤ. တၢ်မုၢ်ခီဒီးပှၤသဝီဖိန့ၣ်ထံၣ်ကမၣ်အီၤသ့ၣ်တၢ်လီၤ. နတလိၣ်တဲတၢ်နီတမံၤဘၣ်, နကဲလၢပၢ်တဂၤဒု နကထံၣ်ဝဲလၢနဖိခွါအဂ့ၤဝဲန့ၣ်. တမ့ၢ်ဘၣ် တဝီသးပှၢ်ဧၢ, ယဖိခွါတဲပယၤလၢာ်လံ. အဝဲကဲထီၣ်ဝဲဒၣ်ထွံၣ်မံၤန့ၣ်နီၤ ယတူၢ်လိာ်သ့. တၢ်မုၢ်ခီန့ၣ် အဝဲတကဲထွံၣ်မံၤလၢအအၢတကလုာ်ဘၣ်. အိၣ်ဒံးထွံၣ်မံၤလၢအအၢတကလုာ်ဒံး. တၢ်တနံၤညါန့ၣ် အ့ၣ်လိာ်သးလၢယဖိခွါန့ၣ်နီၤ, ယဖိခွါဘၣ်ဒိဘၣ်ထံးလီၤန့ၣ်နီၤ, ယဖိခွါန့ၣ်စံၣ်ထီၣ်လၢပှၢ်ဝံၤလံ. တၢ်မုၢ်ခီန့ၣ် ထွံၣ်မံၤလၢအ့ၣ်လိာ်သးလၢယဖိခွါတဒူၣ်န့ၣ်နီၤ, တဲဝဲဒၣ်ယဖိခွါလၢ တယံာ်တမီၢ်န့ၣ် အကဟဲက့ၤကဒါလၢသုသဝီဒံး. တၢ်ဃိသတးန့ၣ်ဒီး အံၤ ယၤဒ်ယဖိခွါတဲယၤယဲန့ၣ် ယတဲပၠးသုယဲန့ၣ်လီၤ. ဒ်သိးလၢညါပှၤသဝီဖိသ့ၣ်တဖၣ်န့ၣ် တချုးသံဘၣ်န့ၣ် ထံၣ်လၢယဖိခွါန့ၣ် ယဖိခွါဟ့ၣ်ကူၣ်ဟ့ၣ်ဖးသုခဲလၢာ်လီၤ. တကနၣ်ယဖိခွါကလုၢ်ဘၣ်ဘျီဒီး အဝဲသ့ၣ်သံလီၤ. ပှၤတဝီသးပှၢ်ဖဲန့ၣ်အခါန့ၣ် တဝီသးပှၢ်ဘၣ်တဲတၢ်ဒ်လဲၣ်, တဝီသးပှၢ်တဲအါတဘၣ်လၢၤဒီး ဘျီဒီး မ့ၢ်ဂ့ၤတမ့ၢ်ဂ့ၤ အဝဲတတဲဆၢဝဲဒၣ် ကၠီၤပံၣ်ချ့အပၢ်နီတမံၤဘၣ်ဘျီဒီး အဝဲသ့ၣ်ဒီးပှၤသဝီဖိလၢဘူၣ်တၢ်သ့ၣ်တဖၣ်န့ၣ် က့ၤလီၤဝဲဒၣ်လၢသဝီပူၤန့ၣ်နီၤ. က့ၤတုၤလၢသဝီပူၤဘျီန့ၣ်နၤ တဝီသးပှၢ်န့ၣ်တဲလီၤဝဲဒၣ် မ့ၢ်ဧါတမ့ၢ်ဧါဒုးတယၤတဘၣ်ဘၣ်, ကၠီၤပံၣ်ချ့ပၢ်တဂၤန့ၣ် တဲထီၣ်ဝဲဒၣ်တၢ်ပိၢ်န့ၣ်, အဃိသတးအံၤဒီး မုၢ်မ့ၢ်ဟါန့ၣ်နီၤ ပကဟးစၢ်တၢ်လၢသဝီပူၤ ပကခိးက့လၢသဝီပူၤယါ, မ့ၢ်ထံၣ်တၢ်ဟဲလီၤတမံၤမံၤန့ၣ် ယါတတ့ၢ်အီၤ သုနၢ်ဟူဧါ. ဖဲန့ၣ်အခါန့ၣ်ဒီး တဝီသးပှၢ်မၢလီၤဝဲဒၣ်အခ့အပှၤန့ၣ်နီၤ, မုၢ်ဟါဘျီန့ၣ် အိၣ်ခိးဝဲဒၣ်တဂၤ တဂၤ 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 တဂၤန့ၣ်လီၤနီၤ. အိၣ်ခိးဝဲဒၣ်ဘျီန့ၣ်ဒီး ပှၤကွၢ်ဝဲဒၣ်လၢထွံၣ်မံၤသ့ၣ်တဖၣ်န့ၣ်နီၤ, ဒီးမုၢ်နၤခီလါကပီၤဘျီဒုဒီးဟဲလံ. ထွံၣ်မံၤသ့ၣ်တဖၣ်န့ၣ်ဟဲဘျီဒီး အဝဲသ့ၣ်ခးဒီးပျၢ်ကွံာ်ဒီးပျၢ်လီၤဒီး ဘၣ်ထွံၣ်မံၤသ့ၣ်တဖၣ်န့ၣ်ဧါဒီးနီၤ, က့ၤစံၣ်ဒီး က့ၤစံၣ် က့ၤစံၣ် က့ၤစံၣ်ဒီးဘျီဒီး လၢတကၠိၢ်ဝဲဒီးတၢ်ကိးပသူသီၣ်ဒီးလၢသဝီခံလီၤတကပၤဒီး ပှၤအဝဲသ့ၣ်လဲၤစံၣ်လီၤလၢန့ၣ်နီၤ, ပှၤသဝီဖိသ့ၣ်တဖၣ်န့ၣ်ဃူမး နၢ်ဟူတၢ်ကိးလၢန့ၣ်ဘျီန့ၣ်ဒီး အိၣ်တီၢ်တဂၤခံဂၤဘျီဒီး အဝဲသ့ၣ်တဖၣ်လဲၤစံၣ်လီၤလၢန့ၣ်, လဲၤစံၣ်လီၤလၢန့ၣ်လီၤဒီး ထံၣ်ဝဲဒၣ်လၢထွံၣ်မံၤဒီး အဝဲသ့ၣ်ခးဒီးနၤ, နၤခးယၤခး နၤခးယၤခးဘျီဒီး ဟဲဒီးလၢသဝီလၢဝဲတကပၤဒီး အဝဲသ့ၣ်လဲၤစံၣ်ဒီးနၤ, တနၤတနၤန့ၣ်နီၤ အဝဲသ့ၣ်ခိးဝဲဒၣ်ညါ ပှၤတၢ်တနၤန့ၣ် ထွံၣ်မံၤဟဲဝဲလီၤလၢသဝီပူၤတပူၤနီတထံၣ်ထံၣ်ဘၣ်နၤ ပှၤအိၣ်ဒီးလၢခံတနၤဒီး တၢ်ကဲထီၣ်လိာ်သးယဲယဲန့ၣ်နီၤ, ဘၣ်ဆၣ်နာ်က့ဒီး ထွံၣ်မံၤသ့ၣ်တဖၣ်န့ၣ် ဟဲဝဲလီၤတဖျိဘၣ်, ဟဲဝဲလီၤတဘျီတဘျီဒီးတဖျိ, ခံဘျီဘျီလၢတဖျိ, သၢဘျီဘျီလၢတဖျိနၤ, လၢခံဘျီန့ၣ်ဒီး ပှၤက့ၤကိးဝဲဒၣ်အခ့အပှၤညါဒီဒူၣ်နၤ, ကအိၣ်လၢအဒု 40 50 ယဲနၤဧၢ, ဘျီန့ၣ်ဒုး ထွံၣ်မံၤလဲၤလဲၤ ဟဲမိာ်တၢ်သီၣ်ဝါ ကအူကညီၤကယၢ်ပာ် ဖဲန့ၣ်ခါဘျီဒီး ပှၤသဝီဖိသ့ၣ်တဖၣ်နာ်က့ဒီး ပာ်ဖှိၣ်ထီၣ်ဝဲဒၣ်သးက့လီၤ. ပှၤသဝီဖိသ့ၣ်တဖၣ်န့ၣ်ဒီး ပာ်ဖှိၣ်အသးဘျီဒီး ခးဝဲဒၣ်န့ၣ် ခးဝဲဒၣ်နာ်က့ဒီး ခီၣ်ထံးခါဒီး ဆိကမိၣ်ဝဲဒၣ်လၢထွံၣ်မံၤဒီး တအါယဲယဲက့ဘၣ်. အသ့ၣ်တမၤအါထီၣ်ဝဲဒၣ်အပျၢ်ဘိက့ဘၣ်နီၤ, ဘျီန့ၣ် မၤဝဲဒၣ်လၢဘီန့ၣ်, မၤဝဲဒၣ်လၢဘီဖးထီဂၤဘိဂၤဘိလီၤဒီး လၢခံတုၤလၢထွံၣ်မံၤဟဲဝဲဒၣ်ဒီဖှဲးဘျီန့ၣ်နီၤ, မၤဝဲဒၣ်တဘၣ်လၢၤဒီး ဘျီန့ၣ် ထွံၣ်မံၤဝဲလီၤလၢသဝီပူၤကြီနီၤ. ထွံၣ်မံၤဝဲလီၤလၢသဝီပူၤဘျီဒီး ထွံၣ်မံၤလူၤအ့ၣ်ဝဲဒၣ်အဝဲသ့ၣ်န့ၣ်နီၤ, ထွံၣ်မံၤအ့ၣ်တၢ်ဂ့ၤ အ့ၣ်ကၢဂ့ၤ အ့ၣ်ပဲဂ့ၤဒီး အဝဲသ့ၣ်နာ်က့ဒီး ဆဲးထွံၣ်မံၤဒုးဘၣ်က့နၤ. တၢ်ထွံၣ်မံၤသ့ၣ်တဖၣ်န့ၣ်ဒီး ကဲထီၣ်လၢထွံၣ်မံၤလီၤဒီးဖးဒိၣ်က့, ဆဲးဝဲဒၣ်လီၤဒီး အတၢ်ဘၣ်နၤဘၣ်တသံက့ဘၣ်နီၤ. တၢ်ဝံၢ်တၢ်ဝးတဂၤဂၤကအုကညီၤနီၤ, ပှၤလၢခံဘျီန့ၣ် ပှၤသဝီဖိသ့ၣ်တဖၣ်န့ၣ် ပျံၤတၢ်ဘိကလၢာ်အီၤ, ဘျီဒီးသံဒုတသံဘၣ်, အိၣ်တီၢ်ဒံးတနီၤအံၤနီၤ, တနီၤဒုဒီးဂုၤခိၣ်ဂုၤခံ ဟးစံၣ်ခူသူၣ်ဖဲ ဒူဖိသဝီပူၤန့ၣ်နီၤ. ဖဲန့ၣ်ခါန့ၣ်မးဒီး ပှၤအိၣ်တကၠိဘျီန့ၣ်နီၤ, ကၠီၤပံၣ်ချ့ဒီးအပၢ်ဖဲ အဝဲကဲထီၣ်ထွံၣ်မံၤတဖှဲးန့ၣ်ဟဲလံနီၤ. ဟဲဘျီဒီးပှၤ ကၠီၤပံၣ်ချ့န့ၣ် တဲဝဲဒၣ်ဖဲအပၢ်ဖဲအကဲထွံၣ်မံၤတဒုန့ၣ်နီၤ. တဲဝဲဒၣ် ယကလဲၤလီၤဆိလၢသဝီပူၤ, ယလဲၤလီၤမ့ၢ်ဝံၤမးဒီး ယမ့ၢ်ကိးပသူသီမးဒီး သုဟဲလီၤယၤနီၤ. ခုမ့ၢ်လဲၤလီၤဝံၤတဘျီဃီကဲဒီး ပှၤသဝီဖိကဆိကမိၣ်လၢပတဖှဲးပကဲထွံၣ်မံၤခဲလၢာ်ဘျီန့ၣ်နီၤ, အဝဲကမၤသံဒီးပၢဒီး ဖဲန့ၣ်ခါ အဝဲဒၣ်ကၠီၤပံၣ်ချ့န့ၣ် တကဲထီၣ်ထွံၣ်မံၤဒံးဘၣ်နီၤ, အဝဲလဲၤလီၤဝဲဒၣ်လၢပှၤကညီစတဲန့ၣ်လီၤနီၤ. ပှၤလဲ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 ၤလီၤလၢသဝီကတီၢ်ထံးဘျီဒုန့ၣ်နီၤ, ကွၢ်ဝဲဒၣ်လၢထွံၣ်မံၤတဒုန့ၣ် အဝဲဖီၣ်ဝဲဒၣ်သဝီသးပှၢ်လံနီၤ, ကအ့ၣ်သံဝဲဒၣ်သဝီသးပှၢ်အကိာ်ဘိလီၤနီၤ. ဘျီဒီးပှၤ ဖဲန့ၣ်ခါန့ၣ်မးဒီး ကၠီၤပံၣ်ချ့န့ၣ်နီၤ ပှံၢ်ထီၣ်တၢ်ဘျီဒီး မဲာ်သၣ်ချံဟဲကပီၤထီၣ်ဘျီဒီး လဲၤစံၣ်ဝဲဒၣ်လၢထွံၣ်မံၤတဒုလၢအကအ့ၣ်ဝဲဒၣ်သဝီသးပှၢ်န့ၣ်လီၤနီၤ. လဲၤစံၣ်လဲၤစံၣ်လဲၤစံၣ်ဒီး ထွံၣ်မံၤတဒုန့ၣ် အါထီၣ်ကိာ်ပူၤဒီး လၢကအ့ၣ်လီၤဝဲဒၣ်သဝီသးပှၢ်ကိာ်ဘိန့ၣ်နီၤ, ကၠီၤပံၣ်ချ့ညိတဘျ့အ့ၣ်ဆိလၢအကိာ်ဘိလီၤဒီး ပှၤ အဝဲလီၤဃံၤက့လီၤနၤ. လီၤဃံၤဘျီဒီး နၤကနိယၤကနိ နၤအ့ၣ်ယၤအ့ၣ် နၤကနိယၤကနိ နၤအ့ၣ်ယၤအ့ၣ်ဘျီန့ၣ်နၤ, ထွံၣ်မံၤဖးဒိၣ်ဖဲ အကအ့ၣ်ဝဲဒၣ်တဝီသးပှၢ်ဒ်န့ၣ်အကိာ်ပူၤန့ၣ် အဝဲသံနီၤ, အဝဲသံဘျီဒုဒီး ပှၢ် ကၠီၤပံၣ်ချ့န့ၣ်နီၤ, ထိၣ်လီၤကဲထီၣ်ကဒါသးလၢပှၤကညီဘျီဒီး တဲဝဲဒၣ်တဝီသးပှၢ်န့ၣ်, တဝီသးပှၢ် တဘၣ်ကိၢ်တၢ်နီတမံၤဘၣ်, ယဟဲမၤစၢၤနၤလံနဟါတဘျီညါအံၤ, ယဟဲကိးဒီးယဖှဲးစံဒီဒူၣ်က့လီၤလၢန့ၣ်, ဖဲန့ၣ်ခါန့ၣ်မးဒီး ပှၢ်အဝဲက့ၤလိၣ်ကဲထီၣ်ကဒါသးလၢထွံၣ်မံၤဘျီဒီး အဝဲကိးထီၣ်ဝဲဒၣ်လၢပၢပၢလီၤန့ၣ်နၤ, ပှၢ်လၢတၢ်ပျီကတီၢ်န့ၣ်, အဝဲဒၣ်ကၠီၤပံၣ်ချ့အပၢ်လၢအကဲထွံၣ်မံၤတဖှဲးန့ၣ် ဟဲစံၣ်လီၤအံၤလံ ဟဲစံၣ်လီၤဘျီဒီး ဝဲအ့ၣ်လီၤဝဲဒၣ်သးန့ၣ်နီၤ, တကူၣ်သ့ၣ်န့ၣ် ထွံၣ်မံၤလၢအဟဲမၤအၢမၤနးပှၤတဝီဖိတဖှဲးဒီး ကၠီၤပံၣ်ချ့အပၢ်သ့ၣ်တဖှဲးန့ၣ် အ့ၣ်လီၤသးလံ. နၤအ့ၣ်ယၤအ့ၣ် နၤအ့ၣ်ယၤအ့ၣ် နၤဘၣ်ယၤဘၣ် နၤအ့ၣ်ယၤအ့ၣ် နၤဘၣ်ယၤဘၣ်လီၤဒီး ဖဲန့ၣ်ခါန့ၣ်နီၤ ပှၤကညီဖိတဖၣ်န့ၣ်ဟီဒီး ကွၢ်ဝဲဒၣ်ထွံၣ်မံၤန့ၣ် အယီၢ်ခံမျိုးနီၤ, အဝဲတမျိုးန့ၣ်မၤအသးသူဃးသူဃး, လၢအဝဲတမျိုးဒီးမၤအသးဝါဃးဝါဃးတၢ်ဃိသတးန့ၣ် ကွၢ်ဝဲဒၣ်လၢထွံၣ်မံၤဝါဃးတဒူၣ်န့ၣ် ဟဲမၤစၢၤဝဲဒၣ်အသုဘျီဒီး အဝဲသ့ၣ်နာ်က့နီၤ ဟံးထီၣ်ဂ့ၤရၣ်ဘီ ဟံးထီၣ်ဂ့ၤနီၣ်က့နီၣ်ဂီၤ ဟံးထီၣ်ဒီးတၢ်ခိၣ်ကၠိကနၣ်အ့ၣ်ဘျီဒီး လူၤဆဲးစၢၤဝဲဒၣ်ထွံၣ်မံၤလၢအဝါဃးဝါဃးဒူၣ်န့ၣ်က့. ဖဲန့ၣ်ခါဒီး နၤလူၤမၤစၢၤ ယၤလူၤမၤစၢၤ ဝဲတဝီသးပှၢ်န့ၣ် ထုးထီၣ်ဒီးအကျိအပျီခံပျီတဖျၢၣ် ခးလဲၤလိာ်က့လီၤနၤ တကၠိဖိန့ၣ် ပှၤတ့တၢ်ဒုတ့တၢ်ဖးယံာ်ညါက့နီၤ. တကၠိဘျီန့ၣ်နၤ ပှၤထွံၣ်မံၤလၢအမၤအီၣ်သးသူဃးသူဃးတဒူၣ်န့ၣ်နီၤ သံဝဲဒၣ်လၢာ်ကၠီပျီ. တၢ်မၤခီဒီးဖဲအဝဲသံဘျီန့ၣ်နီၤ ကဲထီၣ်က့ၤလၢပှၤကညီတဂၤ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  သံဝဲဒၣ်ဖဲန့ၣ် အိၣ်ဝဲဒၣ်အဂၤ 40 ဘျဲၣ်ဘျဲၣ်န့ၣ်. မ့မ့ၢ်လၢအဝဲဒၣ် ကၠီၤပံၣ်ချ့အပၢ်သ့ၣ်ဖှဲးအီၤဒုန့ၣ်နီၤ တသံဝဲနီတဒုဒုဘၣ်. တၢ်မၤခီဒီးအဝဲသ့ၣ်န့ၣ် တမၤကဲထီၣ်သးလၢပှၤကညီဘၣ်. အိၣ်ဝဲဒၣ်ထွံၣ်မံၤတဒုတဒုန့ၣ်နီၤ မ့မ့ၢ်လၢကၠီၤပံၣ်ချ့အီၤဒီးကဲထီၣ်ကဒါလၢပှၤကညီဘျီဒီး တဲဝဲဒၣ်အပၢ်လၢထွံၣ်မံၤတဖှဲးန့ၣ်နၤ က့ၤက့ၤက့ၤ က့ၤထီၣ်အိၣ်ခိးယၤလၢ တဝီကတီၢ်န့ၣ်နီၤ ယဲဒၣ်နာ်က့ ယကတဲကျၢတဝီသးပှၢ်ဝံၤလီၤဒီး ယကက့ၤထီၣ်က့လီၤဒၣ်. ဖဲန့ၣ်ခါဘျီဒီး ထွံၣ်မံၤလၢကဲဝဲဒၣ်အပၢ်တဖှဲးန့ၣ် က့ၤထီၣ်ဝဲဒၣ်န့ၣ်နီၤ မ့မ့ၢ်လၢအဝဲဒၣ်ကၠီၤပံၣ်ချ့အီၤန့ၣ် လိၣ်ကဲထီၣ်ကဒါသးလၢပှၤကညီဘျီဒီး တဲသကိးဝဲဒၣ်ဒီးတဝီသးပှၢ်န့ၣ်, တဝီသးပှၢ်ဧၢ, ခဲခါအံၤန့ၣ်နီၤ ဒ်သိးသုဆိကမိၣ်န့ၣ်နီၤ ယတမၤသံပှၤကညီဘၣ်, ယကဲပှၤတဂၤလၢကမၤစၢၤသုတဝီလီၤ. ကဲ ခဲခါအံၤဒုးယကက့ၤလီၤနီၤ. ဖဲန့ၣ်ခါန့ၣ်မးဒီး အဝဲက့ၤဝဲဒၣ်န့ၣ် က့ၤထီၣ်လၢပှၢ်ပူၤဘျီဒီး ပှၤက့ၤအိၣ်ဝဲဒၣ်လၢပှၢ်ကျါန့ၣ်နီၤ. မ့မ့ၢ်လၢတဝီသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ်ဒီး နၤ ဆိကမိၣ်ထီၣ်ဝဲဒၣ်တဂၤလၢသး တဂၤလၢသးအိၣ်မးနၤ, လၢညါခီၣ်ထံးဒီးကစၢ်ဧၢနီၤ ပဆိကမိၣ်ကမၣ်ဘၣ်လၢကၠီၤပံၣ်ချ့ အဝဲဟ့ၣ်ပလီၢ်ပၢၤ အဝဲတဲပလီၢ်ပၢၤန့ၣ် အဘၣ်ခဲလၢာ်လီၤ. လၢပၢၤအီၤဒီး ပတကနၣ်ဝဲဒၣ်အကလုၢ်ဘၣ်န့ၣ်လီၤနီၤ. ဖဲန့ၣ်ခါဘျီဒုဒီး ပှၤအဝဲသ့ၣ်ပျၢ်က့ၤဝဲဒၣ် ကၠီၤပံၣ်ချ့အတၢ်ကမၣ်မး. မ့မ့ၢ်လၢကၠီၤပံၣ်ချ့အီၤဒီး က့ၤထီၣ်လၢပှၢ်ပူၤဘျီန့ၣ်နီၤ ပှၤအတၢ်အိၣ်မူလၢအဝဲဘၣ်ကဲထီၣ်ဝဲဒၣ် ထွံၣ်မံၤတကုာ် ပှၤကညီတကုာ်ခါန့ၣ်နီၤ တၢ်တမုာ်ဘၣ်ညါနၤတချုးနၤ. ဖဲန့ၣ်ခါဘျီဒီး အဝဲဟးဝဲဒၣ်လၢပှၢ်ပူၤတဂၤန့ၣ်နီၤ ဟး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 လီၤဒီး အကပူၤကပၤဒီး ဘၣ်ဒိဘၣ်ထံးအိၣ်က့နၤ. လဲၤလၢတၢ်တတီၤန့ၣ်ဘျီန့ၣ်နီၤ ပှၤအဝဲထံၣ်ဝဲဒၣ်လၢဖုယံာ်သ့ၣ်တပၤနၤဧၢ, ထံၣ်ဝဲဒၣ်လၢဖုယံာ်သ့ၣ်တပၤလီၤဒီး အကစၢ်ဒီးဟီၣ်နီၤ, တၢ်အဝဲမိၣ်သးဟဲက့ၤအိၣ်လၢပှၤကညီဖိကျါက့, ခီဖျိလၢအဝဲဘၣ်တူၢ်ဝဲဒၣ်တၢ်တခါအံၤ ဘၣ်ကဲထီၣ်ထွံၣ်မံၤက့ ဘၣ်ကဲထီၣ်ပှၤကညီဘျီဘျီခါအံၤန့ၣ်နီၤ တၢ်တမုာ်တဘၣ်အီၤဘၣ်လီၤဒီး အဝဲဟီၣ်, အဝဲဟီၣ်ဘျီဒီး ဖုယံာ်သ့ၣ်တဖၣ်န့ၣ်တဲဝဲဒၣ်န့ၣ်နီၤ ဖုလံၤဧၢ တဘၣ်ကိၢ်တၢ်နီတမံၤဘၣ်မး ဖုလံၤ, ခဲခါန့ၣ်နီၤ နဘၣ်ဒိဘၣ်ထံးသ့ၣ်တဖၣ်အံၤ ဖုကဘှါန့ၢ်နၤယၤ, ဒ်သိးလၢညါခါဒီး နတၢ်ဝံဟဲကၠီၤ နတၢ်ဟဲဝံအၢအိၣ်ပာ်အဃိသတးန့ၣ်ဒီး ခဲခါအံၤနဟဲတူၢ်ဝံၤလံယၤနီၤ, နတၢ်ဟဲဝံအၢသ့ၣ်တဖၣ်န့ၣ် ပူၤဖျဲးလၢနၤလံ. နမ့ၢ်အဲၣ်ဒိးကဲတၢ်တမံၤမံၤန့ၣ် နကဲထီၣ်က့ၤသ့လီၤလၢနသးပူၤန့ၣ်. ဖဲန့ၣ်ခါဒီးဖုယံာ်သ့ၣ်န့ၣ် ပှၤဘှီအံၤန့ၣ် အတၢ်ဆူးတၢ်ဆါဘျါလီၤန့ၣ်နၤ, လၢခံလီၤဒီးဖုယံာ်သ့ၣ်န့ၣ်တဲဝဲဒၣ်ဖုလံၤ လၢနတၢ်အိၣ်မူပူၤအံၤနၤ နမိၣ်သးကဲတၢ်အဒိၣ်ကတၢၢ်န့ၣ်မနုၤလဲၣ်နၤ. ဖုဧၢနၤ ယတအဲၣ်ဒိးကဲထွံၣ်မံၤတခါအံၤဘၣ်, ယအဲၣ်ဒိးကဲဝဲဒၣ်ပှၤကညီလီၤ, ယအဲၣ်ဒိးအိၣ်ဝဲဒၣ်လၢတၢ်သွၣ်ခိၣ်ဒီးယပၢ်ခံဂၤန့ၣ်, ဘျီဒီးအိၣ်လၢပှၤတဝီဖိဃူဃူဖိးဖိးယဲယဲန့ၣ်လီၤနၤ. တဘၣ်ကိၢ်တၢ်နီတမံၤဘၣ်ဖုလံၤ, ဒ်သိးဖုတဲနၤမုၢ်ဝံၤန့ၣ်နီၤ တၢ်လၢပှၤကညီန့ၣ် တဂၤလၢတဂၤန့ၣ် တၢ်ဟဲဝံဟဲကၠီၤတဒ်သိးဘၣ်ယၤ. နဲဒၣ်ဒီး လၢညါတဃၣ်ဒီး ဘၣ်သ့ၣ်ဒီးနမၤကမူးကမၣ်တၢ်ကအိၣ်က့, ခဲခါအံၤဒီး နကဲထီၣ်အံၤလၢ ပှၤယဲယဲအံၤ နဘၣ်ဟဲတူၢ်နတၢ်ကမၣ်မးအံၤ, နတၢ်ကမၣ်လၢနတူၢ်အံၤသ့ၣ်တဖၣ်န့ၣ်နီၤ လီၤတဲာ်သးခီၣ်က့ၢ်လံမး အဝံၤလံနီၤ, ဒ်သိးလၢနအဲၣ်ဒိးအိၣ်မူဘၣ်သးအသိးန့ၣ် နအိၣ်မူသ့လံ. တၢ်မၤခီဒီးတချုးလၢအဝဲ နက့ၤအိၣ်လၢပှၤတဝီဝဲခါဒီး ကဲဆိတဝီဖၠၣ်ဖဲဖုအိၣ်ယဲဧါနီၤ, လၢခံမးဒီးဖုကက့ၤဆှၢနၤလၢနကစၢ်အလီၢ်အကျဲဧါနီၤ. ဝဲဖဲန့ၣ်ခါလီၤဒီး အဝဲအိၣ်ဝဲဒၣ်ဒီး ဖုယံာ်သ့ၣ်တဖၣ်န့ၣ် ဘျီဒီးအိၣ်ဝဲဒၣ်ဖဲန့ၣ် က့ၤတၢ်ဝဲဒၣ်တနွံဘျဲၣ်ဘျဲၣ်ခံနွံက့နီၤ. ဘျီဒီးလၢပှၤသွၣ်ခိၣ်န့ၣ်နၤ တၢ်တနံၤန့ၣ် တဝီသးပှၢ်ဒီးပှၤတဝီဖိသ့ၣ်တဖၣ်ဒုနၤ ဟဲထီၣ်ဝဲဒၣ်ဒီဒူၣ်ဒီထၢန့ၣ်, ဟဲထီၣ်န့ၣ်တမ့ၢ်တၢ်နီတမံၤဘၣ်နီၤ, ဟဲထီၣ်ဘျီဒီးဟဲဃ့ဝံသးစူၤဝဲဒၣ်ကၠီၤပံၣ်ချ့အပၢ်န့ၣ်လီၤ. ဟဲဃ့ဝံသးစူၤဝဲဒၣ်ကၠီၤပံၣ်ချ့အပၢ်လၢ ဒ်သိးလၢညါခါန့ၣ် အဝဲသ့ၣ်ထံၣ်ကမၣ် တဲကမၣ်တဲအၢတဲသီဘၣ်ဒီးအိၣ်က့ၤ ဟဲဃ့ဝံသးစူၤဝဲဒၣ်န့ၣ်လီၤနီၤ. ဘျီဒီးကၠီၤပံၣ်ချ့အပၢ်န့ၣ် တဲဝဲဒၣ် တဘၣ်နီတမံၤဘၣ်ယၤ, ဝဲဒၣ်န့ၣ်လၢညါလံၤလံၤန့ၣ် ပအဲၣ်ဘၣ်ပှၤတဝီဖိလီၤ. တၢ်မုၢ်ခီဒီးလၢပဝဲပဒီဖိပၢ်ခံဂၤတၢ်ဟဲဝံတဂ့ၤတအၢဘၣ်အဃိသတးန့ၣ်ဒီး ကဲထီၣ်သးယဲယဲဒီး မၤတဘၣ်ယံၢ်ဘၣ်ယၤနၤ, တၢ်မုၢ်ခီဒီးယဖိခွါတဂၤဒီးမ့ၢ်အလဲၤအက့ၤတုၤဖဲလဲၣ် မၤစတယၤတဘၣ်ဘၣ်. ပှၤဖဲန့ၣ်ခါဒီးအဝဲသ့ၣ်တဲတကိးတၢ်ခါန့ၣ်နၤ လၢပှၤသွၣ်ခိၣ်အကတီၢ်တတီၤန့ၣ်နီၤ, ပံၣ်ချ့ဟဲသီၣ်ဝဲဒၣ် ပ့လဲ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 , ပံၣ်ချ့ဟဲသီၣ်တဘျီန့ၣ်နၤ, ပှၤပှၤတဝီဖိဆိကမိၣ်ဒၣ် အၢ ပံၣ်ချ့တဘ့ၣ်သီၣ်လိၤဒီးဖဲလဲၣ်နၤ, မ့ၢ်ပှၤဟဲခူၣ်လီၤပှၤသံဟိဧါ, ဒီးတဝီပူၤဒီးတနၢ်ဟူပှၤသံနီတဂၤဂၤဒီး, ဒီးကၠိလီၤဒီးကွၢ်ဝဲဒၣ်လၢတၢ်ကတီၢ်တတီၤန့ၣ် ထံၣ်ဝဲဒၣ်လၢဖုယ့ၤသ့းတဂၤ, ထံၣ်ဝဲဒၣ်လၢဖုယ့ၤသ့းတပၤဘျီဒီး ကွၢ်ထံကွၢ်ထံကွၢ်ထံတကၠိဒီး ပံၣ်ချ့တဘ့ၣ်သီၣ်ဒၣ်နၤ, ကွၢ်ကွၢ်ကွၢ်ထီၣ်ဒီးလၢဖုယ့ၤသ့းတပၤန့ၣ်အလီၢ်ခံန့ၣ်နီၤ ပာ်ဝဲဒၣ်လၢတဝါဖၠၣ်ဖိတဂၤန့ၣ်လီၤနီၤ. တဝါဖၠၣ်အီၤဒီးတမ့ၢ်အိၣ်ဝဲဒၣ်ပှၤယံၤပှၤယီၤဘၣ်န့ၣ် ဘၣ်ဝဲဒၣ်လၢကၠီၤပံၣ်ချ့န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ကၠီၤပံၣ်ချ့န့ၣ် ဖုယ့ၤသ့းတဲအီၤ ကဲနၤဖုလံၤ, ဟဲထီၣ်လၢတၢ်မဲာ်ညါအံၤ. ဖဲန့ၣ်ခါန့ၣ်မးဒီး ဖုယ့ၤသ့းန့ၣ် တဲပျးဝဲဒၣ်ပှၤတဝီဖိသ့ၣ်တဖၣ်န့ၣ်နီၤ ဘၣ်ထွဲဝဲဒၣ်လၢကၠီၤပံၣ်ချ့တဂၤအတၢ်အိၣ်မူန့ၣ်လီၤ. ဒ်သိးအီၤန့ၣ် အကဲဝဲဒၣ်ပှၤတဂၤလၢအတၢ်ဟဲဝံဟဲကၠီၤတဂ့ၤဘၣ်ယၤ ဖုလံၤသ့ၣ်ဧၢ, ခါခါအံၤန့ၣ်နီၤ အဝဲဒၣ်အတၢ်ဟဲဝံလၢအအၢသ့ၣ်တဖၣ်န့ၣ် ပူၤဖျဲးက့ၤသးလၢာ်လံ. အဃိသတးန့ၣ်ဒီး အဝဲဟဲတူၢ်အတၢ်ကမၣ်သ့ၣ်ဝံၤလံ. အဃိသတးန့ၣ်ဒီး ဒ်သိးအဝဲအဆၢမုၢ်လၢ်အအဲၣ်ဒိးအိၣ်မူဝဲအသိးန့ၣ်နီၤ ဆၢမုၢ်လၢ်လၢပှၤတဝီဖိသ့ၣ်တဖၣ်အံၤဒီး ကဒုးအိၣ်မူဝဲဒၣ် အဝဲသ့ၣ်အဒီဖိပၢ်ခံဂၤအံၤဧါနီၤ. ဖုယ့ၤသ့းဟဲတဲဝဲဒၣ်ယဲန့ၣ်ဝံၤဘျီဒ်န့ၣ်နီၤ ဘျီဒီး ပှၤတဝီဖိသ့ၣ်တဖၣ်န့ၣ်ဒီး သူၣ်မုာ်သးမုာ်ဝဲဒၣ်န့ၣ်နီၤ တဲဝဲဒၣ်လၢညါခါဒီး အၢ တဲကမၣ်နၤအိၣ်က့ၤ ကၠီၤပံၣ်ချ့ဧၢနၤ ပျၢ်ပတၢ်ကမၣ်ယၤနီၤ. ခဲခါအံၤဒုး သုဒီဖိပၢ်ခံဂၤ ပတဒုးအိၣ်သုလၢတဝီချၢလၢၤဘၣ်, ကဒုးအိၣ်သုလၢတဝီပူၤလီၤနၤ. မ့မ့ၢ်လၢကၠီၤပံၣ်ချ့အီၤဒီးအပၢ်အီၤဒီးတဲဝဲဒၣ် ဖိခွါ, ခဲခါအံၤန့ၣ်နီၤ ပှၤတဝီဖိသ့ၣ်တဖၣ်အံၤ ဟဲဃ့ဝံသးစူၤက့ၤပှၤလံနၤ. အဃိသတးန့ၣ် ပျၢ်အဝဲသ့ၣ်တၢ်ကမၣ်နီၤ, မ့ၢ်လီၤဒီးဟဲက့ၤအိၣ်က့ၤဒီးပၢ်နီၤ. ဘျီဒီးကၠီၤပံၣ်ချ့န့ၣ်တဲဝဲဒၣ် နၤ တံၤသ့ၣ်ဧၢ တဝီသးပှၢ်သ့ၣ်ဧၢ, ယတသးဒိၣ်သးဟဲထီၣ်သုနီတဂၤဂၤဘၣ်, ယၤန့ၣ်ယအဲၣ်ဘၣ်ပှၤတဝီဖိဖဲဖဲလီၤနၤ. တၢ်မုၢ်ခီဒုးနၤ ပၢ်ဧၢ, ယအိၣ်လၢနၤဒုးတသ့လၢၤဘၣ်. ဒီးဘၣ်လဲၣ်နၤ ဖိခွါ နအိၣ်လၢပၢ်တသ့န့ၣ်. အၢ ပၢ်, ယတအိၣ်လၢနၤဖဲလၢၤဘၣ်နီၤ, ယကလဲၤကဲဆိတဝီဖၠၣ်လၢဖုယ့ၤသ့းတပၢ်ယၤအိၣ်, ယလဲၤအိၣ်ဒီးဖုယ့ၤသ့းမ့ၢ်ဘျဲၣ်မးဒီး ယကဟဲက့ၤအိၣ်ကဒါလၢနၤလီၤယၤနီၤ. ပၢ်ဧၢ, ခဲခါဒုးဒီးနအိၣ်တီၢ်ဆိတဂၤယၤနီၤ. နမ့ၢ်တသံဘၣ်ဒီး ဆၢမုၢ်လၢ်လၢယဟဲက့ၤထံၣ်လိာ်သးလၢနၤကသ့ဒံးယၤနီၤ. ဖဲန့ၣ်ခါဘျီဒီး ဖုယ့ၤသ့းအီၤဒီးတဲဝဲဒၣ် ဖုလံၤဧၢ, နဖိခွါန့ၣ်အတဲန့ၣ်ဘၣ်လီၤ, တဘၣ်ကိၢ်နီတမံၤဘၣ်ယၤနီၤ. အဝဲဟဲအိၣ်လၢနၤဒီး အဟဲတူၢ်အတၢ်ကမၣ်သ့ၣ်မနုၤဝံၤလၢာ်ကၠီလံ. ခဲခါအံၤဒီး ကမၤဂ့ၤဝဲဒၣ်လၢတၢ်ဂ့ၤတၢ်ဝါဒီး အမ့ၢ်အဲၣ်ဒိးလဲၤပၠးယခံဒီးလဲၤဒၣ်ဝဲနီၤ, တြီအီၤတဂ့ၤနီၤ. ဖဲန့ၣ်ခါဘျီဒီး ပှၤဒီတဝီန့ၣ်နီၤ တတြီဝဲဒၣ်ကၠီၤပံၣ်ချ့လၢၤဘၣ်. အပၢ်နာ်က့တတြီဝဲဒၣ်ကၠီၤပံၣ်ချ့လၢၤက့ဘၣ်နီၤ. ဘျီဒီးအဝဲသ့ၣ်ဒီတဝီန့ၣ် ဘါလီၤဖှိၣ်ဝဲဒၣ် ဖုယ့ၤသ့းတပၢ်န့ၣ်ဘျီန့ၣ်နီၤ, ပံၣ်ချ့သီၣ်ထီၣ်ဒီးဝဲဒၣ်ပ့ၤလ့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 ဘျီန့ၣ်ဒီး ကၠီၤပံၣ်ချ့န့ၣ်နီၤ ပိာ်ထီၣ်ကဒါဖုယ့ၤသ့းခံလီၤဒီး လဲၤထီၣ်ကဒါဝဲဒၣ်လၢပှၢ်ပူၤတကပၤန့ၣ်လီၤ. ကဲနီၤ, အဝဲအံၤမ့ၢ်ဝဲဒၣ်ကၠီၤပံၣ်ချ့အတၢ်တဲမုာ်နၤနီၤ, တၢ်သံကစၢ်ကၠီၤပံၣ်ချ့, ကၠီၤပံၣ်ချ့ကဲတၢ်သံကစၢ်န့ၣ် အကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤနီၤ. ပှၤကဲဝဲဒၣ်တၢ်တဲမုာ်နၤယိယိတဖျၢၣ်လီၤနီၤ, မ့ၢ်မုာ်အါတမုာ်အါလၢတယာ်တဘၣ်က့ဘၣ်နီၤ. တၢ်ပှၤတဲပၠးဒီးကနၣ်ဒီး တဲပၠးဝဲဒၣ်ပှၤခံက့လီၤ, ဘၣ်သ့ၣ်သ့ၣ်ဒီး လီၤတဲာ်လီၤတၢ်ဒုးကအိၣ်တကုာ်ကုာ်က့, မ့ၢ်ဘၣ်ဘၣ်ဖုးလၢသုကနၣ်ဝံၤလံဒီး ယတဲမ့ၢ်တဘၣ်ဒီမ့ၢ်တလီၤဃာ်ဘၣ်န့ၣ် ဃ့ဝံသးစူၤသုကိးဂၤဒဲးလီၤ. အဃိသတးန့ၣ်ဒီး ဒ်သိးဆၢဂ့ၤဆၢဝါတ့ၢ်သုလၢညါအသိးန့ၣ်နီၤ, ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, တၢ်ဘျုးဖးဒိၣ်.